Welcome to Saw Karen Storybook. ကဲဂီၤနံၤဟါနၤလၢအဂ့ၤကိးဂၤဒဲး, နဒံသ့ၣ်ဖိသ့ၣ် ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီးဖးထးယွၤ, ဖးထးယွၤ, ဒီးယဟဲက့ၤတကတီၢ်အံၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢတၢ်တဲပူပူဖိယိယိဖိတဖျၢၣ်, ဒီးဘၣ်တၢ်ကိးမံၤကိးသးလၢပှၤဒီသိၣ်သၢဂၤ ဘၣ်ဆၣ်သနာ်က့ဒီး သုမ့ၢ်ကွၢ်လၢတၢ်ဂီၤတဘ့ၣ်န့ၣ်ဒုး ကထွ့ထီၣ်ကြီအမံၤယံာ်လီၤ ပှၤသၢဂၤန့ၣ်, ကိးဝဲဒၣ်ခိၣ်သ့ၣ်တဂၤ ဃးမီၤတဂၤဒီးပျုၤတဂၤကန့ၣ်အသိး, အဃိန့ၣ် ဒီးကကိးလိာ်ကိးဃီလီၤလၢပျုၤထးယွၤတဂၤ ဒိကအိတဂၤ ဒီးဖးကလၢၤဝ့ၢ်တဂၤနၤဧၢ, တမံၤဂ့ၤတမံၤဂ့ၤ, တၢ်တဲဖိဒုးမ့ၢ်ဒၣ်ဖိၣ်ဃဲဒီးစီၤပၤပူလီၤနီၤ, ပှၤဒီသိၣ်သၢဂၤန့ၣ် ကမၤဝဲသးကလဲၣ် ပတမၤယံာ်မၤနီၢ်တဲထီတနၤလၢၤဘၣ်, ဒီးပကလဲၤညီလၢပှၤဒီသိၣ်သၢဂၤန့ၣ်အဂ့ၢ်န့ၣ်လီၤ. ပှၤတၢ်တဲစိၤတဲဒိဝဲလၢပျၢၤလၢညါတဘျီ, တၢ်တဲဝဲဒၣ်ပၢ်ဖိၣ်ဃဲအိၣ်ဝဲတဂၤ, အိၣ်ဝဲဒၣ်ဖံလၢပၢ်ဝ့ၢ်ဃၢၤန့ၣ်, ဖိၣ်ဃဲတဂၤန့ၣ်တဲတသ့လၢၤဘၣ်. ပှၤသးပှၢ်တဲဝဲလၢကၠီၤကဒီးအူဘျဲအူဘျဲ အီၣ်တၢ်ဆူၣ်မၤတၢ်တကဲကန့ၣ်အသိး, ဖိၣ်ဃဲတဂၤန့ၣ်တၢ် အိၣ်ဟံၣ်အိၣ်ဃီမုၢ်ဆါခီန့ၣ်မၤနီတမံၤလိာ်, မ့မ့ၢ်လၢအဖံတဂၤန့ၣ် တၢ်တဲဝဲတၢ်နီၢ်သးပှၢ်လံ, ဘၣ်မၤအီၣ်စၢၤလံၤခွါတၢ်န့ၣ် ပှၤတဘျီန့ၣ်တၢ်တဲဝဲတၢ်နံၤအါသီအါတၢ် တၢ်နံၤအါလါအါတုၤမၤလၢလံၤခွါဖိသၣ်ခွါထီၣ်ဒိၣ်တုာ်ခိၣ်ပှဲၤ အကစၢ်ခိၣ်သးဃံဆူၣ်ဝါတပျုာ်က့ၤလီၤ. ဘၣ်တနံၤ ဖံမုၣ်ကမဲက့ၤတဲဝဲလံၤခွါလၢ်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  ကလံၤဖိ, ဖးကွၢ်ဘီဘီနဲဘီဘီ, ဖးကွၢ်လ့ၤလ့ၤနဲလ့ၤလ့ၤ, နကမၤက့ၤဒ်လဲၣ်. တၢ်အံၤဒီးဂၢၢ်ထၢၣ်, ဟူးထီၣ်ဂဲၤထီၣ် လုၢ်အီၣ်က့ၤနဖံ, နမ့ၢ်ဒၣ်ပှၤဖိၣ်ဃဲပှၤလီၤမိၢ်လီၤ. နမိၢ်သံလၢာ်ပၢ်သံကၠီလံ, နအိၣ်တ့ၢ်ကဒီးနဖံလီၤနမ့ၢ်န့ၣ်, နမိၢ်န့ၣ်မ့ၢ်နဖံ နပၢ်န့ၣ်မ့ၢ်နဖံ, နဖံနီၢ်ပှၢ်လံ. ဒီးဂ့ၤဂ့ၤတၢ်တဲအီၤကလံၤဖိ, နဒီးဖံဒုဒီး ကိၣ်မူနၤခါဆူညါ အနံၤပှဲၤသီအလါပှဲၤသီတဲတသ့လၢၤဘၣ်. ဒီးကၢၣ်အီၤလၢၤတဂ့ၤ, တမံၤဂ့ၤတမံၤဂ့ၤနီၤ လဲၤဃုမၤလိကွၢ်တၢ်ကူၣ်ဘၣ်ကူၣ်သ့ဒ်သိးလၢ ပှၤဂုၤပှၤဂၤပှၤခိၣ်ပှၤဃၢၤန့ၣ်မး တၢ်တဲအီၤကလံၤဖိ, ဃုမၤလိတၢ်ကူၣ်ဘၣ်ကူၣ်သ့, နမ့ၢ်န့ၢ်ဘၣ်တၢ်ကူၣ်ဘၣ်ကူၣ်သ့ နမ့ၢ်န့ၢ်ဘၣ်တၢ်ခိၣ်ဖးနၤလဲၢ် နမ့ၢ်န့ၢ်ဘၣ်တၢ်သ့ၣ်ညါသ့ၣ်ခီၣ်န့ၣ် ကူၣ်အီၣ်စၢၤဖံလၢနဆါတထံၣ်, ဒီးဖံဒီး ကအီၣ်ဘၣ်နဃံၣ်နဃိ, ကအီၣ်ဘၣ်နဂံၢ်နဘိ, ကအီၣ်ဘၣ်နစူၣ်နချ့, ဒီးဖံဒီးမ့ၢ်သံဒီးအမဲာ်ကဘံၣ်အခီၣ်ကညိဝဲတစဲးမး တၢ်တဲအီၤကလံၤဖိ, အဖံန့ၣ်မၢကိးနံၤဒဲးနၤ, ပှၤဖံန့ၣ်မၢကိးနံၤဒဲးဒုး လၢန့ၣ်ဂၤတၢ်တဲဝဲ နအိၣ်လၢဖးကွၢ်ထံလဲၤလိၤလီၤဒုး, နတဲဒီးတၢ်ကတိၤတဖျၢၣ်န့ၣ်ဘျီဒုး ဘၣ်ဒီးကစၢ်ကနၣ်ဝဲ ပှၤလိၤညါလၢၤကံဘၣ် ဖးပျဲၢ်ပာ်ဂၢၢ်ဒီးရီ တဘျီန့ၣ်တဲဝဲဖံ, ပှၤ နဲနမၢတၢ်တလီၤဆီဒီးလဲၤအိၣ်ဘၣ်လၢပအူခိၣ်ထီဘၣ်, ဒီးကကလဲၤတထံၣ်, တဘျီန့ၣ်အဝဲစံၣ်လီၤဒီးလဲၤဝဲ နတအိၣ်လၢဟံၣ်လၢဃီလၢၤဘၣ်, အဝဲပိာ်ထီၣ်ဝဲပာ်ကျဲမုၢ်ဖးဒိၣ်န့ၣ် ပှၤဖံမၢလဲၤဃုမၤလိတၢ်ကူၣ်ဘၣ်ကူၣ်သ့, တၢ်ကူၣ်ဘၣ်ကူၣ်သ့န့ၣ်မ့ၢ်မတၤဒုမတၤဒုဝဲနၢ်ပၢၢ်လိာ် တၢ်တဲဝဲကၠီဖိၣ်ဃဲတဂၤန့ၣ် ဖိၣ်ဃဲတဂၤန့ၣ်ဒုးကကိးလိာ်လၢပလုၢ်ထးယွၤလီၤ, ပှၤဖးပျဲၢ်လဲၤပိာ်ဝဲကျဲမုၢ်လါခိၣ်န့ၣ်, တပျ့ၤ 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 တၢ်ကဘၣ်တနံၤမုၢ်ကျဲန့ၣ် လၢတၢ်မဲာ်ညါန့ၣ် တၢ်တဲဝဲပှၤဝဲနၢ်ဟူကၠိဒၣ်လၢပၢ်ဝ့ၢ်ဃၢၤ ပၢ်သီၣ်လီၤလီၤလးလးန့ၣ် ပၢ်စီၤပၤဝ့ၢ်ဝဲန့ၣ်တဝ့ၢ်က့ၤ တဘျီန့ၣ် ဖိၣ်ဃဲလဲၤဝဲတုၤလၢပၢ်ဝ့ၢ်ဃၢၤန့ၣ်, အဝဲတီဝဲလၢပှၤတကိးဖိဖဲန့ၣ်တဖှဲးက့ၤ, ပှၤဒီတကိးဖဲန့ၣ်ဖှဲးန့ၣ် အါအါ ပှၤလိၣ်ပှၤပာ်ဖိခွါပာ်က့ၤ, သထ့ဖိခွါပာ်က့ၤ, ပှၤပာ်တဘျုးဂၤညါန့ၣ် တၢ်တဲဝဲကဘၣ်ပှၤနွံဂၤဃိးဂၤန့ၣ် ခးလိာ်ကွဲဒီးမီၢ်ကဲနၤဧၢ, နတဘျီန့ၣ်ဒီး ကွၢ်ဝဲအတၢ်ဂဲၤဒီးဟံၣ်ဃၢၤထံးန့ၣ် အဝဲလဲၤကွၢ်စူၣ်ဝဲနၤအ့ၣ်ဟ့ၣ် မ့ၢ်ပှၤတရၢမ့ၢ်အမၤကီၢ်က့ၢ်မတၤဒုလဲၣ်နၤ, တၢ်ကလီၤလီၤကလးလးတၢ်မ့ၢ်ခးမတၤဒုလဲၣ်မ့ၢ်န့ၣ်, လဲၤကွၢ်တထံၣ်, လဲၤကွၢ်ဝဲဘူးထီၣ်ဘူးထီၣ်ဒီးတၢ်ပထံၣ်ချုးအီၤန့ၣ်, တၢ်ကိးကၠီဝဲခွါ, လဲၤအံၤ လဲၤအံၤ လဲၤအံၤ, နဟဲကွၢ်စူၣ်ကွၢ်လံာ်တၢ်လၢတၢ်ဃၢၤတၢ်ထံၣ်ကသိး တၢ်ဖိသူတၢ်ဖိညီကသိး ပှၤတမူတအိၣ်တကိးတအိၣ် လ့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 , ပှၤကိးဒီးအဝဲလဲၤ နဒီးကၠီလိာ်ကၠီပၤဖိခွါတပှဲၤန့ၣ် တၢ်တဲအီၤဒီးဖဲလဲၣ်ခွါ, နၤတဂၤအါ တၢ်တဲအီၤထံၣ်ဘူးထံၣ်ဘဲနၤနီတဘျီဒီး, ဒီးပခးလိာ်ကွဲဒီးမီကဲဒီး နဟဲကွၢ်စူၣ်မးလၢပှၤ, တၢ်တဲအီၤခွါ, တၢ်ယဲဒၣ်တဂၤအံၤ ယမ့ၢ်ဒၣ်ပာ်ဖှိၣ်ဃဲလီၤမိၢ်လီၤ, ယမၤတၢ်တသ့နီတမံၤဘၣ်, ဒ်သိးလၢ ယဖံတဲယၤအသိးလီၤ, ဖးကွၢ်ဘီဘီယဲဘီဘီ, ဖးကွၢ်လံၤလံၤယဲလံၤလံၤလီၤ, ယၤတဂၤကၠီၤကၢၣ်ဒိၣ်, မ့ၢ်တဲလၢကၠီၤကၢၣ်ဒိၣ်မးန့ၣ် ကခုဒံး, မ့ၢ်ယၤတဂၤန့ၣ် နကၢၣ်လီၤတံၢ်, အီၣ်တၢ်ဆူၣ်ပျံၤ ကၢၣ်သံမၤနမံၤလိာ်, နာ်က့ဒီး ယဖံမ့ၢ်ယၤဃုမၤတၢ်ကူၣ်ဘၣ်ကူၣ်သ့, တၢ်တဲအီၤဒီးခွါသ့ၣ်, သုမၤမတၤဒုးအမံၤလဲၣ်, တၢ်တဲအီၤခွါ, ပခးမီကဲခးလီၤဆံ ဘၣ်နၢ်ပၢၢ်လီၤ, အတၢ်တဲအီၤကဲခွါ, မၤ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 လၢပကျါ မၤလၢပကျါ, ဝဲတရၢၣ်မ့ၢ်ပလူၤမူပကိးသ့ၣ်ညါဘၣ် ပာ်ဖှိၣ်ဃဲအပာ်ကဲဒိၣ် ပကဲပာ်ဟီၣ်ခိၣ်ဖိ ပဟဲအိၣ်မူလၢဒူလၢခိၣ်တစိၤတလီၢ်လီၤ, သမူသကိးပရ့သ့ကိးဂၤလီၤ, မၤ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 လၢပကျါ, အတၢ်တဲအီၤခွါမၤလၢနကျါက့ဒိၣ်ဒီး, ပကဟ့ၣ်လိာ်နၤဂၤဘၣ်ဂၤဘၣ်တုၤလၢ နခးမ့ၢ်န့ၢ်ဂၤယံာ်ဘျီဒီး ဟ့ၣ်က့ၤပှၤသု ပှၤတဘျီန့ၣ်ဝဲဖးဒီးဝဲမီကဲလၢစီၤပၤဖိခွါ တၢ်တဲဝဲနီၢ်ကၠီလိာ်စီၤပၤဖိခွါတရၢန့ၣ်, နတၢ်တဲဝဲပှၤဝ့ၢ်တဝ့ၢ်န့ၣ်, မ့ၢ်ဝ့ၢ်တဝ့ၢ်လၢဟံၣ်မုၢ်ဃီပၢၤယံၤလီၤ. ပှၤလိာ်ပၤပၤတရၢန့ၣ် တကွၢ်တလီၤပှၤဖှီၣ်ဖိယာ်ဖိက့ဘၣ်, ဒီးခးလိာ်ကွဲဒီးမီကိးတဘ့ၣ်အဖိဒီးပာ်စီၤပၤပာ်အၢၣ်လီၤလံနၤ, တၢ်တဲအီၤဒီးပျီဖိသ့ၣ်လံၤသ့ၣ်ဟု သုအိၣ်သုတၢ်ဖံးတၢ်မၤတအိၣ် သုအီၣ်အူဘျဲအူဘျဲဟးဝ့ၤဝီၤဟးခးဟၢဟးမၤမတၤလဲၣ်န့ၣ်ဟု, ဝဲဖိခွါဒိၣ်, ဟဲက့ၤလၢပၢ်အိၣ်လံတကၠိ, တဘျီန့ၣ် အပၢ်ကိးဒီး စီၤပၤဖိခွါလၢ မၤသးအဒိၣ်ကတၢၢ်အဝဲၢ်ကိးတဂၤန့ၣ်န့ၣ်, စီၤပၤတၢ်တဲဝဲဖိခွါအီၤနွံဂၤ, ပှၤတဘျီန့ၣ် အဖိခွါဒိၣ်ဂၤန့ၣ် တၢ်တဲဝဲက့ၤဝဲဒၣ်လၢအပၢ်အိၣ်န့ၣ် နက့ၤလၢအပၢ်အိၣ်တဘျီန့ၣ်, နတဲဝဲအပၢ်တၢ်တဲအီၤဖဲလဲၣ်ပၢ်ကစၢ်, နကိးယၤဘၣ်မတၤလဲၣ်. တၢ်တဲအီၤဖိခွါ, ပၢ်ဒုးကတဲနၤတၢ်တမံၤ, နတၢ်တဲအီၤဖိခွါဧၢ, အအံၤန့ၣ် နဲဒၣ်ဒုးဒ်နမ့ၢ်သ့ၣ်သၣ်ဝါသၣ်လၢအသးထီၣ်ဆိ, နမ့ၢ်ဖိခွါလၢအဟဲလီၤဆိ, အဃိန့ၣ် ပၢ်ဒုးနီၢ်ပှၢ်ထီၣ်လံ, ဆူမဲာ်ညါန့ၣ် နကဘၣ်ပၢထံအီၣ်ကီၢ်, နကဘၣ်ကွၢ်ထွဲ, နကဘၣ်ထီၣ်က့ၤလၢပၢ်လီၢ်, နကဘၣ်ပၢသုးပၢသံၣ်ပၢခူဖိဝ့ၢ်ဖိ, ပၢ်ဒုးအဲၣ်ဒိးလၢနလဲၤမၤလိတၢ်ကူၣ်ဘၣ်ကူၣ်သ့ အဃိန့ၣ်ဒီး နမ့ၢ်လဲၤမၤလိတၢ်ကူၣ်ဘၣ်ကူၣ်သ့, နမ့ၢ်ကဲထီၣ်ပှၤကညီလၢပှၤအိၣ်ဒီးတၢ်ကူၣ်ဘၣ်ကူၣ်သ့ဒီး ပှၤကဆီၣ်ဘံၣ်ဆီၣ်ဘၢအီၤနၤတန့ၢ်ဘၣ်, ပှၤကဒုးနၤယၤနၤတန့ၢ်ဘၣ်, ပှၤကမၤနါစံာ်နါစိၤနၤတန့ၢ်ဘၣ်, နကမ့ၢ်ကစီၤပၤလၢအိၣ်ဒီးသူၣ်သ့ၣ်လၤကပီၤမး, တၢ်တဲအီၤပၢ်တဲ, ပၢ်ဒုးကမၢနလဲၤမၤလိတၢ်ကူၣ်ဘၣ်ကူၣ်သ့လၢကီၢ်နွံဖျၢၣ်န့ၣ်, အတၢ်တဲအီၤဒီးပၢ် ဒီးနတၢ်နကမၢလဲၤမၤဒီးဒ့ဖိကျါမး, ဒီးတၢ်တဲအီၤဒီးနကဲပှၤဒိၣ်တၢ်ခိၣ်လဲၤအမဲာ်တူၢ်ယဲ, နကဘၣ်တဲသိၣ်တဲသီသုနပုၢ်ကျါန့ၣ်, ကဲတၢ်တဲအီၤဖိခွါအံၤ, ပၢ်ဟဲကၠီၣ်န့ၢ်နထၢၣ်တဖျၢၣ် နလဲၤလိာ်တနံၤဃီန့ၣ်ဝံၤလီၤ. ပၢ်ကွၢ်နတၢ်ဖံးတအိၣ် နတၢ်မၤတအိၣ် နလိာ်ကွဲမီကဲလၢဖိသၣ်ကျါအါန့ၣ် နလဲၤတထံၣ် ပှၤတဘျီန့ၣ် အဝဲလဲၤတဲဝဲဒ့ဖိကျါန့ၣ် ကွဲဝဲဒ့ဖိ, ဒ့ဖိတၢ်တဲအီၤသုကလဲၤပျၢ်ကၠီခံယၤ ပပၢ်မၢလီၤပှၤလၢလဲၤမၤလိတၢ်ကူၣ်ဘၣ်ကူၣ်သ့နၤ. အပုၢ်ကျါကွၢ်ဒီးမဲာ်ဆွံ တဂီၢ်ပျုၢ်ဘၣ် တၢ်ကူၣ်ဘၣ်ကူၣ်သ့လဲၤမၤလိမုၢ်ဝဲလဲၣ်. တဖီဒီးပှၤဘၣ် ဝဲရဲၣ်ဖီပခးမီကဲခးလီၤက့လီၤ. အဝဲက့ၤကွဲဝဲ က့ၤတဲဝဲအပၢ်, က့ၤတဲဝဲအပၢ် တၢ်တဲအပၢ် ဒ့ဖိတရၢန့ၣ် ကွဲတန့ၢ် တၢ်တဲအီၤဒီးဖိခွါနကွဲမ့ၢ်တန့ၢ်ဒီး လဲၤကွဲကွၢ် အဖိဒိၣ်ဃါယုၢ်ဂၤန့ၣ် အဝဲလဲၤကွဲလၢကၠီပိာ်ဃဲန့ၣ် လဲၤကွဲပိာ်ဃဲဒီး ပိာ်ဃဲကွၢ်ဒီးမဲာ် တၢ်တဲအီၤ သ့ၣ်ညါတၢ်တဲအီၤဒီးခွါ, နကွဲယၤမ့ၢ်မုာ်ဒီး ယလဲၤပျၢ်နခံမုာ်ဝဲသု. အဝဲနီၣ်လီၤဘၣ်လၢအဖံမၢလဲၤမၤလိန့ၣ် တၢ်ကူၣ်ဘၣ်ကူၣ်သ့ ဘၣ်ပိာ်ဘၣ်ပိာ်, လဲၤဃုာ်လဲၤဃုာ်. တဘျီန့ၣ် အသုသ့ၣ်ဖဲန့ၣ်ခံဂၤန့ၣ် ပှၤ နကလဲၤတၢ်ဒီး အပၢ်တဲအီၤ ဖိခွါ, ဟိ လဲၤလၢကီၢ်လၢန့ၣ်တဝ့ၢ်န့ၣ် နကတိၤဝဲနဖါတံၢ်သထ့ဖဲန့ၣ်တဂၤ, သထ့ဖဲန့ၣ်တဂၤဒီး အတဲပၢ်လၢညါတဘျီလံ အအိၣ်ဒီးအဖိခွါတဂၤက့ၤ, အဖိခွါတဂၤန့ၣ် နဘၣ်သးမၤလိတၢ်ကူၣ်ဘၣ်ကူၣ်သ့က့ၤယၤ, အတမူတအိၣ်တကိးတအိၣ်ဘၣ်တဲဝဲ, ဒီးနသုလဲၤကွၢ်လီၤသုသးသၢဂၤန့ၣ်, ဘၣ်ပိာ် တဘျီန့ၣ် ဖါပျဲၢ်ဝံၤဒီးထၢၣ်တဖျၢၣ်လဲၤဝ့ၢ်န့ၣ်, မ့ၢ်လၢကၠီပိာ်ဃဲဃီဒီး တၢ်တဲဝဲဒၣ်ချုးလၢအဟဲန့ၣ် သးပ့ၤနီၣ်တဲဖုတစဲးဖိ, အဖံဟ့ၣ်လီၤဒီးချံၣ်ဖိတဆိက့ၤ ဝဲတဂၤန့ၣ် မ့ၢ်တဲလၢပှၤကၢၣ်နာ်က့န့ၣ် ဘၣ်ဃးလၢ ဟံၣ်လၢဃီဃုအီၣ်ဃးအီၣ်တၢ်တစဲးတမှဲန့ၣ် မၤဝဲက့ၤတဘျီတခီၣ်, တၢ်မ့ၢ်သးနသ့ၣ်ညါလီၤ. ပာ်သူၣ်က့သးပှၢ်တနီၤနီၤအါအါ, အဝဲအလံၤမ့ၢ်ကၢၣ်တကဲးန့ၣ် အဝဲတဲဝဲလၢကၢၣ်ဒီးကါသ့ၣ်ဝံၤလီၤ. မ့မ့ၢ်လၢပှၤခုဖံးခုမၤန့ၣ် အဝဲတတဲဘၣ်, တဲဝဲထံန့ၣ်ပှၤကၢၣ်လီၤ. ဘၣ်ဒီးဖံမုၣ်ကမဲတဂၤနာ်က့ကစၢ်န့ၣ်ယံာ်လၢသု, ဝါတဘျီန့ၣ် နသုသ့ၣ်ခံန့ၣ်ခံဂၤလဲၤ လဲၤလဲၤလဲၤခီဂာ်ဝဲကစၢၢ်ကျါသံၣ်ကျါဝးကျါန့ၣ် ကဘၣ်လဲၤလၢပှၤကီၢ်အဂၤတကီၢ်မး, တၢ်ဘၢၣ်စၢၤဖးညါက့ၤ, လဲၤလၢကျဲန့ၣ်တဲတသ့လၢၤဘၣ်. နတၢ်လဲၤခီဂာ်ဝဲပှၢ်ပူၤန့ၣ် နမ့ၢ်လံာ်ကီယူၢ်ကီထိၣ်ကီဃဲကီပၢ ဒီးထိၣ်ချုးထိၣ်ခ့ ဒီးထိၣ်ခ့ ဒီးထိၣ်ကီ ဒီးကယူၤတရ့ကယူၤပှၢ် ဒီးတၢ်အုးဒီးတၢ်တြီၢ် ဒီးထိၣ်ဖိဒီးလံာ်ဖိဒီးယုၢ်ဖိဒီးဘါဖိ ဒီးတၢ်ဟိတၢ်ဃီ ဒီးထီၣ်တံၢ်ထီၣ်မံၤန့ၣ် တဲတသ့လၢၤဘၣ်. ပှၤအတၢ်န့ၣ်န့ၣ် နကလ့ၤလ့ၤကလၤလၤ ယူၤထီၣ်ထီၣ်လီၤလီၤ ကိးထီၣ်ထီၣ်လီၤလီၤ ကလၢ်ပာ်ပှၢ်လီၤသယုၢ်သညိ တဘျီန့ၣ် မ့ၢ်တဲလၢဖုၣ်န့ၣ်လဲၤဝဲတုၤလၢပှၤဝ့ၢ်လၢအဂၤတဝ့ၢ်န့ၣ်, လဲၤကွၢ်ပှၤသထ့ဖိခွါဖဲန့ၣ်တဂၤနီၤ, လဲၤကွၢ်ဝဲန့ၣ် ပှၤတအိၣ်နီၢ်ကီၢ်လိာ်သးန့ၣ် လၢ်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  ခွါ ခွါခွါခွါ ဆိကမိၣ်သးလၢနမါအိၣ်လံ, နလီၤမၢ်တၢ်နံၣ်ယၤလါအါန့ၣ် လၢနဂၤတၢ်တဲအၢ မါအိၣ်ချုးနီတဘျီဝဲလဲၣ်, ပၢ်မ့ၢ်ပလဲၤဃုမၤလိတၢ်ကူၣ်ဘၣ်ကူၣ်သ့ဒီးတဲလၢမါအိၣ်န့ၣ်တဲတဂ့ၤ, တၢ်တဲအီၤခွါခးလိာ်ကွဲမီကဲလၢဖိသၣ်ကျါပိာ်မုၣ်ခဲလီၤယဲ ပှၤတူၢ်လိာ်ခီၣ်ဆၢအီၤဒီးတၢ်အီၣ်တၢ်အီဒီး ဘုဖိဟုဖိန့ၣ်, နသုသ့ၣ်န့ၣ် အီၣ်မ့ၤအီထံန့ၣ် ဘိၣ်ဒီးကဒီးဝဲဘုဘ့ၣ်ဟုသးဖဲန့ၣ်တဘျီ, ဒွးဝဲကဘၣ်လဲၤပှဲၤနံၤပှဲၤသီတဲတဘၣ်ဘၣ်မး သုသ့ၣ်ဒီသကိးသၢဂၤန့ၣ် ကၠီထီၣ်ဝဲတၢ်အီၣ်တၢ်အီန့ၣ် ပှၤကၠီပိာ်ဃဲဒ် ပှၤသူၣ်ကညီၤသးကညီၤက့ၤ ပှၤကွၢ်တၢ်တအိၣ်တၢ်တယၢၤတဝံဘုဘ့ၣ်တဝံဟုသးဒီး, တဘျီန့ၣ်ပှၤနာ်ဝဲပန့ၢ်ညီဝဲလၢပှၢ်သီန့ၣ်, ဝံၤဒီးလဲၤပျဲပှၤခံန့ၣ်, နကလဲၤဝဲလၢကီၢ်နွံကီၢ်န့ၣ်, လဲၤ လဲၤလဲၤလဲၤတၢ်န့ၣ်မ့ၢ်နံၤအသီအသ့ၣ်ညါဘၣ်. နကၠီပာ်ဖိခွါတဂၤန့ၣ် အဝဲကွၢ်ဝဲသထ့ဖိခွါဒီးအမဲာ်ဒီးကၠီပိာ်ဃဲအမဲာ်န့ၣ် လၢ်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  တၢ်တဲအီၤခွါ, နပအိၣ်ဒၣ်သၢဂၤ ပဒီသကိးမး, နဲဟီဒီးနကဲပှၤဖှီၣ်ပှၤယာ်, ယဲဟီဒီးယကဲပှၤလိာ်ပှၤပာ်, နဲဟီဒီးနကဲသ့ၣ်ခိၣ်ဝးဘိဖိခွါ, မ့ၢ်ပသၢဂၤပမၤသကိးတၢ်ယၤ အတၢ်တဲအီၤဒီးခွါသ့ၣ်ညါမၤသကိးမၤသကိးသု, အတၢ်တဲအီၤခွါ မၤကဲဝံၤလီၤ. အအံၤန့ၣ် ဆူညါအံၤန့ၣ် ပှၤအံၤန့ၣ် ပကဘၣ်ကဲပှၤလိာ်ပှၤပှာ်, ပကဘၣ်ကဲပှၤခိၣ်ပှၤနၢ်, ပကဘၣ်ကဲမိၢ်ကဲပၢ်, မၤကဲအံၤ ပကဆဲးသွံၣ်အီညၣ်, ပတကိးလီၤပသးလၢခွါလၢၤဘၣ်, ပကကိးလီၤပသးလၢသိၣ်, တၢ်ဒိနမ့ၢ်ဘၣ်တၢ်နးတၢ်ဖှီၣ်န့ၣ် ယမၤစၢၤနၤမ့ၢ်သ့ဒီး ယကမၤစၢၤနၤ, ယမ့ၢ်လီၤဘၣ်တၢ်ကီတၢ်ခဲတၢ်နးတၢ်ဖှီၣ်န့ၣ် နမၤစၢၤယၤမ့ၢ်သ့ဒီး နကမၤစၢၤယၤ, ပကဟ့ၣ်ဂံၢ်ဟ့ၣ်ဘါလိာ်သးမး, လၢနဖှဲးဒုး နတၢ်မၤသးဝဲညါပှၢ်လီၤလၢပှၤကျါလီၤဒုး, ကွၢ်ဖဲအဝဲကတဲဒီးဝံၤယံာ်လီၤ. သးဂ့ၤမးတၢ်တဲဝဲကၠီပာ်ဖိခွါအဝဲၢ်ကိးဂၤန့ၣ်, ပှၤတဘျီဒုးန့ၣ် မ့မ့ၢ်လၢပျုၢ်ထးယွၤဖးပိာ်ဃဲန့ၣ် အတၢ်ဒီး ခွါကၠီသ့ၣ်ညါဘၣ်, တၢ်ဒီးသုကွၢ်လၢသုလီၤ. ဝဲတဘျီန့ၣ်သုသ့ၣ်န့ၣ် ပဆဲးသွံၣ်အီညၣ်လံ နဆဲးသွံၣ်အီညၣ်လီၤဒုး ကဲထီၣ်ဝဲဒီသိၣ်နၤ, တကိးလီၤသးလၢခွါလၢၤဘၣ် သိၣ်သိၣ်သိၣ်, တၢ်တဲအီၤကဲသိၣ်, ဘျီတခီ, သုသ့ၣ်န့ၣ်လဲၤ လဲၤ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  မ့ၢ်တဲလၢဖုၣ်န့ၣ် ပှၤတၢ်လဲၤခီဂာ်ဝဲကစၢၢ်ကလိတၢ်လူၢ်တၢ်တြီၤန့ၣ် ပှၤတပျ့ၤတပျ့ၤထီၣ်ဘးဝဲဖဲန့ၣ် ထီၣ်ဘးနွံသီကျဲနၤ, တိၢ်ဝဲကစၢၢ်ဖးသီအူတဖျၢၣ်န့ၣ်, တၢ်တဲအီၤခွါ တဘျီညါဒုး ဘၣ်ထီၣ်ကစၢၢ်ဖျိဃီလီၤ. အသုသ့ၣ်န့ၣ်ထီၣ်တၢ်ပျ့ၤထုးပသံဝဲကစၢၢ်ဖးသူဖျၢၣ်န့ၣ် ဒီနံၤမုၢ်န့ၣ် တၢ်တဲဝဲပာ်သဝး ကွၢ်တၢ်လၢဘၣ်တပၤန့ၣ် ထံၣ်ဘၣ်လၢ တၢ်သူၣ်ထီၣ်အိၣ်ဖျါထီၣ်တဖျၢၣ်, တၢ်တဲအီၤခွါဘၣ်ပိာ်ဘၣ်ပိာ်လၢန့ၣ်, အသုသ့ၣ်န့ၣ်လဲၤ နလဲၤဘူးထီၣ် ဘူးထီၣ်ဘူးထီၣ်ဒီး တဘျီဖိဒီးလဲၤဝဲတုၤနၤ လၢလဲၤဝဲတုၤဒီးကွၢ်ဒီးဝဲအတၢ်သူၣ်ထီၣ်ကဲဝဲဒၣ်သရိာ်ဖးဒိၣ်တဖျၢၣ် ဒီးသရိာ်ဖးဒိၣ်တဖျၢၣ်ဒီးကွၢ်ဝဲလီၤဆီကဒီးက့ၤ အတၢ်ဟံၣ်ထူၣ်န့ၣ်အိၣ်သၢထူၣ်ဒီး ဒီးသရိာ်တဖျၢၣ် မ့ၢ်မတၤတဂၤဟးဂီၤတ့သရိာ်တဂၤလဲၣ် တၢ်တဲအီၤသိၣ်သ့ၣ် နသရိာ်သရိာ်ဒိၣ်ထုးပသံတဘၢဘၢဒီး အထူၣ်အိၣ်ကလီသၢထူၣ်ခါဆၢထၢၣ်ဝဲဖးကျၢၤလီၤ. သ့ဘၣ် လဲၤတုၤလီၤဒုးလဲၤကွၢ်ကွၢ်ဒီး သရိာ်ကစၢ်, ဟံၣ်ကစၢ်ဃီကစၢ်ဒဲကစၢ်ဒၢးကစၢ်, ပှၤအိၣ်လၢဟံၣ်ပူၤဃီပူၤဒဲပူၤသရိာ်ပူၤဖၠၣ်ပူၤဂၤကံဧါ, ဘၣ်ဖိဒၣ်တၢ်ပာ်အၢၣ်ထီၣ်လၢအ့သ့ၣ်ဂၤနၤ, အ့သ့ၣ်ကွၢ်လီၤ, ဖလီတကးဖိသ့ၣ်, ပၢ ခွံကလးခွံကလးပြူ န့ၢ်က့ၤသုကလးပြူန့ၢ်က့ၤသုကလး, ဒီးသုကလဲၤတုၤက့ၤတုၤက့ၤဘျီ, ဟဲထီၣ်လၢဒၢးဟဲထီၣ်လၢဖၠၣ်ပူၤလံ, အဒီသိၣ်သၢဂၤန့ၣ် ပဝးထီၣ်ဝဲလၢဖၠၣ်ပူၤန့ၣ်, တုၤလၢဝးထီၣ်တုၤဘျီန့ၣ် ဖံသ့န့ၢ်တၢ်အတၢ်ပမၤအီၣ်မၤအီက့ၤအီၤတၢ်ဃဲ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 န့ၣ် အီၣ်တၢ်အီတၢ်ဝံၤန့ၣ် အ့သ့ၣ်ကၠါအီၤတကးဖိ သုပျဲလီၤသုခံသၢဂၤအံၤ မ့ၢ်သုကလဲၤတုၤက့ၤတုၤဒီးဖျဲၣ် တၢ်နွံလံၤနွံလါနွံကၠိနွံဃာ်နွံပနၢ်န့ၣ် ယဘၣ်ထံၣ်ပှၤဟဲအိၣ်ယၤနီတဂၤလဲၣ်. အါ စီၤပၤဖိခွါတဲအီၤ ပှၤကစၢ်အ့သ့ၣ်ဧၢ ပပၢ်ဧၢ, မၢလီၤပှၤ, မၢလီၤပှၤလၢပဟးဃုတၢ်ကူၣ်ဘၣ်ကူၣ်သ့, တၢ်ကူၣ်ဘၣ်ပီညါဒ်သိးဒီးခါဆူညါ ပမ့ၢ်ပၢထံအီၣ်ကီၢ်ဒီး ပှၤသုတမၤနၢၤမၤဃၣ်အီၤကီၢ်ပှၤတဂ့ၤ, ပှၤသုတဆီၣ်ဘံၣ်ဆီၣ်ဘၢကီၢ်ပှၤတဂ့ၤန့ၣ်, အဃိန့ၣ်ဒီး နဆိကမိၣ်ဒ်ဒီး ပကဃုတၢ်ကူၣ်ဘၣ်ကူၣ်သ့, တၢ်ကူၣ်ဘၣ်ကူၣ်သ့န့ၣ် မနုၤမနုၤလဲၣ် သ့ၣ်ညါဘၣ်နၤ နၢ်ပၢၢ်တၢ်လီၤ တၢ်ကူၣ်ဘၣ်ကူၣ်သ့တဖျၢၣ်လီၤ. နခီမ့ၢ်ခီဒ်နၢ်တပၢၢ်ဘၣ်ဝဲရဲၣ်န့ၣ်, အ့သ့ၣ်ကစၢ်ဖှူလီၤခါဆူကနၣ်တၢ်ယၤခီ, ယၤခီနတၢ်တဲအီၤ အဲၣ်ဒိးတဲတကးဖိသ့ၣ်, မ့ၢ်ကဲဒုးပှၤ မ့ၢ်တဲလၢယၤဒုး တဲလၢကျဲဒုးတမ့ၢ်က့ၤဘၣ် ဒီးတကျဲဘၣ်ဒုးတမ့ၢ်က့ၤဘၣ်နၤ, ဖဲန့ၣ်အီၣ်မ့ၤအီထံဝံၤန့ၣ် သုကအိၣ်ဒီးယၤ, သုမ့ၢ်အိၣ်ဒီးယၤတတဲာ်တတီၤန့ၣ် ယၤဒုးတၢ်ဂ့ၤတၢ်ဝါဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒုး အိၣ်ကဒီးတခါက့ၤ ဒ်သိးလၢတၢ်ဒွးတၢ်ကၤတကပၤနၤ ပှၤ မ့မ့ၢ်လၢဒွးတၢ်ကၤတၢ်ကူတၢ်လဲၤတကပၤဒုးနၢ်ဘဲဝါလီၤ နီၣ်ဂံၢ်တၢလီၤ. တၢ်ဒိ နဟးနထံၣ်ပှၤကညီတဂၤ, ပှၤကညီတဂၤန့ၣ် နမ့ၢ်ကွၢ်ဘၣ်အီၤတဘျီန့ၣ် အတၢ်အိၣ်မူလုၢ်လၢ်သကဲးပဝးကါလဲၣ် မ့ၢ်မတၤဒုးအမျိုးလဲၣ် ကဲကၠီၤသူဖျဲၣ် ကၠီၤဝါမလဲၣ် အိၣ်မတၤဒုးလဲၣ် မတၤလီၢ်အိၣ်ဖျဲၣ်ဖျီၣ် မ့ၢ်အိၣ်ဖျဲၣ်ဖျဲၣ် ခါဖျဲၣ် နံၣ်ဖျဲၣ် လါဖျဲၣ် သးနံၣ်ဟံးလဲၣ် မၤမလဲၣ် အီၣ်မလဲၣ်သ့ၣ်ညါဘၣ်. နမ့ၢ်ကွၢ်ဘၣ်တဘျီန့ၣ် နမ့ၢ်ထံၣ်လၢနမဲာ်သးချံန့ၣ် နတယာ်ဘၣ်တဘျီဃီလီၤ. အံၤတၢ်တီအု ကစၢ် နမၤလိပှၤမုာ်ဧါ နမ့ၢ်သူၣ်အိၣ်သးအိၣ်လၢမၤလိပှၤဒုး မၤဝဲသ့တၢ်တခါန့ၣ် တဘျီန့ၣ်အိၣ်ဝဲဒီးအ့သ့ၣ်န့ၣ် အိၣ်ဝဲဒီးအ့သ့ၣ်န့ၣ် တဲတသ့လၢၤဘၣ်. အ့သ့ၣ်တဂၤန့ၣ် တၢ်ပာ်ဂံၢ်စၢၤဝဲဘၣ်ဃးလၢတၢ်ကူၣ်ဘၣ်ကူၣ်သ့တၢ်ခိၣ်ဖးနၤလဲၣ်ဒ်န့ၣ်တကပၤန့ၣ် မၤလိဝဲထီၣ်ဘးတလါ ပှၤထီၣ်ဘးတလါန့ၣ် တၢ်တဲဝဲတၢ်တမံၤလၢ နသူၣ်အိၣ်သးအိၣ်ဒုး နမၤတိၢ်န့ၢ်ချ့လီၤ. တၢ်တမံၤလၢနသးမ့ၢ်စွဲအီၤန့ၣ် ကီထဲလဲၣ်ကီကီန့ၣ် နမၤလိန့ၣ်နတိၢ်န့ၢ်လီၤ. တၢ်တမံၤလၢနမ့ၢ်တသူၣ်အိၣ်သးအိၣ်ဘၣ်န့ၣ် အမ့ၢ်ညီထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် နမၤလိအလါနံၣ်အလါနံၣ်ကထိကလး တမ့ၢ်လၢနကတိၢ်န့ၢ်ဘၣ်. နီၢ်တၢ်ကီဖဲလဲၣ်ကီကီန့ၣ် နမ့ၢ်သူၣ်အိၣ်သးအိၣ်န့ၣ် ပှၤတဲပျးနၤ နမၤဘၣ်လီၤ. တၢ်လၢအညီန့ၣ် နမ့ၢ်တသးအိၣ်ဘၣ် နမၤတန့ၢ်ဘၣ် တၢ်တဲဝဲဒၣ်. တၢ်လၢတကွံန့ၣ် နမ့ၢ်အဲၣ်အီၤမးန့ၣ် နကသ့ၣ်ညါဘၣ်အညီလီၤ. တၢ်လၢဃီသးန့ၣ် နမ့ၢ်တကဲအီၤဘၣ်န့ၣ် နဆိကမိၣ်လၢအကီလီၤ. အဃိန့ၣ်ဒီး အမၤဝဲသးကါန့ၣ် ပှၤအ့သ့ၣ်န့ၣ်တၢ်ကွၢ် နမ့ၢ်တကးဖိသၢဂၤဒုး မၤလိတၢ်ကူၣ်ဘၣ်ကူၣ်သ့ဒုးပှဲၤဒုး တလၢဒံးဘၣ်နၤ တၢ်တဲအီၤပၢအ့ၣ်ဖျဲၣ် တကးဖိ ယကတဲပျးသုတၢ်တမံၤ အအံၤန့ၣ် သုဖံးလိမၤလိတၢ်လၢယအိၣ်တၢ်ထီၣ်ဘးဒီဒီလၢ်ဒုး တၢ်ကူၣ်ဘၣ်ကူၣ်သ့တၢ်ဂ့ၤတၢ်ဝါဘၣ်ဃးလၢအိၣ်ဒီးယၤဒုး ကဟ့ၣ်လီၤမၤလိန့ၣ်နသုလၢာ်လံ နသုမၤလိဖျဲးလၢာ်လံ. ကဲ မ့ၢ်သုကလဲၤဆူညါမ့ၢ်သုကက့ၤလၢခံလဲၣ်. သုမ့ၢ်က့ၤလၢခံအီၤဒီးက့ၤ ဒီးယမၤအိၣ်သုတသ့ဘၣ်. သုမ့ၢ်လဲၤဆူညါန့ၣ် သုကတိၤကဒီးဖံးဧါတဖျၢၣ်, သုကတိၤဖံးဧါဖဲန့ၣ်တဖျၢၣ်န့ၣ် သုကတိၤအ့သ့ၣ်တပၤက့ၤ, အ့သ့ၣ်တပၤန့ၣ်ဒုး နဆိကမိၣ်ဆံးတန့ၢ်ဘၣ်. ဘၣ်ဃးလၢတၢ်လိၣ်သးတကပၤန့ၣ် ပှၤန့ၣ်တၢ်ဂ့ၤအိၣ်လဲၣ်, သုမ့ၢ်ဘၣ်သးလဲၣ်န့ၣ် သုသ့ၣ်သၢဂၤန့ၣ် ကလီၤလီၤက့ၤဝဲအ့သ့ၣ်ဃဲဃဲဝံၤန့ၣ် ဆွဲထီၣ်ခီၣ်လဲၤကဒီးဆူညါန့ၣ်, ပှၤလဲၤဝဲလၢကျဲခါန့ၣ် တဲတသ့လၢၤဘၣ်. နသုသ့ၣ်သၢဂၤန့ၣ် ပကွၢ်ဝဲသ့ၣ် ပကွၢ်ဝဲဝၣ် ကွၢ်ဝဲထိၣ်ဖိလံၣ်ဖိ တၢ်ဘၣ်မုာ်ဒၣ်တၢ်ဘၣ်တ့န့ၣ် ပကွၢ်ဃီၤဝဲတဘျီန့ၣ် မ့ၢ်ထိၣ်ဖျဲးအိၣ်တၢ်လီၢ်ဖဲလဲၣ် မ့ၢ်ဟဲကျဲဖဲလဲၣ်သ့ၣ်ညါဘၣ် သ့ၣ်ညါဝဲလၢကျါ, တၢ်ကူၣ်ဘၣ်ကူၣ်သ့ပတီၢ်ထီက့ၤ တပျ့ၤ တပျ့ၤတပျ့ၤန့ၣ် တၢ်တဲဝဲပှၤလဲၤခီဂာ်ဒၣ်ပှၢ်ဖဲန့ၣ်တဘ့ၣ်ခံဘ့ၣ်ညါက့ၤ, လဲၤခီဂာ်ပှၢ်ဖဲန့ၣ်တဘ့ၣ်ခံဘ့ၣ်ဝံၤန့ၣ် တအိၣ်ဒီးလၢတၢ်လူၤပျိခိၣ်န့ၣ် လဲၤပိာ်ဝဲတၢ်လူၤပျိခိၣ်န့ၣ် ဆ့ၣ်နီၤဘူးသးတဲသကိးဒီးအီထံအီမ့ၤအီထံန့ၣ် စီၤပၤဖိခွါန့ၣ် ဆိကမိၣ်တၢ်ပှၢ်ပှၢ်ပှၢ်, ယပၢ်တဲယၤဝ့ၢ်နွံဝ့ၢ်တၢ်ကဲလီၤမ့ၢ် ယဘၣ်ဟဲကျဲနွံသီမး ယတိပှၢ်ဟံၣ်ဒီး, ယဟဲကျဲ ယမ့ၢ်တတိ ယမ့ၢ်တဟဲကျဲနွံသီဘၣ်ဒုး, ဘၣ်ဒီးပှၤတနီၤနီၤတူၢ်ဆါခီၣ်ဆါသးတကဲဘၣ် တၢ်နွံသီကျဲညါဧၢ, တၢ်နွံသီကျဲဒုး, တၢ်ပှၢ်တစဲးဝဲသၢ, တၢ်သုသ့ၣ်န့ၣ်ဆ့ၣ်နီၤတဲသကိးတၢ် အီၣ်မ့ၤအီထံဝံၤတဘျီန့ၣ်ကနၣ် နပာ်ဝံၤထီၣ်ကဒီးဝဲထၢၣ်ဖိမိၢ်ဖိတဲတသ့လၢၤဘၣ်. နတၢ်ပလဲၤကဒီးဝဲဆူညါန့ၣ် တၢ်တဲဝဲတခီမ့ၢ်လၢစးထီၣ်ဟဲလၢကျဲန့ၣ် နဟဲဝဲတၢ်နံၤပှဲၤန့ၣ်သီပှဲၤန့ၣ် တၢ်လၢစီၤပၤဖိခွါဖဲန့ၣ် စီၤပၤဖိခွါတဂၤ သထ့ဖိခွါတဂၤန့ၣ် အသုသ့ၣ်န့ၣ်ကဲဝဲပှၤကညီလၢ ပှၤမၤဘီၣ်အီၣ်ဘီၣ် လၢအဟံၣ်အဃီအခါန့ၣ် တၢ်လဲၤခီဖျိလၢခူပူၤပှၢ်ပူၤမၤမၤသးတအါထဲန့ၣ်ညါဘၣ်. တၢ်ဖီအီၣ်တ့ၢ်အီၣ်တၢ်လၢခူပူၤပှၢ်ပူၤသ့ၣ်ဂ့ၤ ဘၣ်ဝဲကၠီဖီၣ်ဃဲပျုၤထးယွၤတဂၤန့ၣ် မၤပျုၤထးယွၤန့ၣ် တၢ်တဲဝဲအအိၣ်လၢဟံၣ်ကၢၢ်ဘၣ်ဆၣ်သနာ်က့ဒုး နဖံဖီအီၣ်လဲၤအီၣ်တၢ်န့ၣ် အဝဲထံၣ်ဝဲမၤနီၣ်ဃာ်ဝဲန့ၣ် မၤဝဲသ့က့ၤ, ဒီးအချံၣ်ဖိတဆိန့ၣ် ဃုအီၣ်ခးအီၣ်ဆဲးအီၣ်တၢ်န့ၣ် မၤဝဲသ့က့ၤ, လၢသနၢၣ်ဒၣ်ဝဲန့ၣ် တဘျီန့ၣ်သုသ့ၣ်န့ၣ် လဲၤကဒီးဝဲန့ၣ် တၢ်တဲဝဲပှၤကလီၤဖးဖီဝဲန့ၣ်ကနၣ်လၢ တၢ်ဖးလၢ်တဖၣ်န့ၣ် လၢတၢ်ကအီလၢ်တဖၣ်န့ၣ် တၢ်တဲဝဲဆီဖါကီၢ်န့ၣ် အိၣ်အိၣ်သီၣ်ဝဲကိးက့ရ့ ကိးက့ရ့လၢလၢ်တဖၣ်န့ၣ် တၢ်တီက့ၤ သိၣ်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  ကနၣ်ကနၣ်ကနၣ်, ဆီအိၣ်အိၣ်သီၣ်လၢလၢ်တဖၣ်မ့ၢ် မ့ၢ်ပှၤဟံၣ်အိၣ်ဧါနၤ, ကနၣ်နၤဒီတနၢ်ကုန့ၣ် ယၤခီယၤခီအံၤ ပထံၣ်ကၠိဒီးမၤတၢ်သူၣ်ထီၣ်အိၣ်ဖျါထီၣ်တဖျၢၣ်န့ၣ်, အသုသ့ၣ်န့ၣ် ပာ်လီၤတၢ်ဖိလီၤဝဲအခံန့ၣ်တပျ့ၤ တပျ့ၤတပျ့ၤန့ၣ် ပတီၢ်ညါမၤသရိာ်ဖးဒိၣ်ကဒီးဖဲန့ၣ်တဖျၢၣ်န့ၣ် တီၢ်ဝဲသရိာ်တဖျၢၣ်န့ၣ် ကွၢ်ဝဲအၢ သရိာ်တဖျၢၣ်ဘုၣ်ဆီအါတံၢ်ဒီး ဆီန့ၣ်အိၣ်မးညါမၤဘံၣ်ဒီးဆံးအသ့ၣ်ညါဘၣ်, ထီၣ်ကိးမံဒီးအိၣ်က့ၤအိၣ်လၢဒဲဖီခိၣ် အိၣ်လၢသရိာ်ဖီခိၣ်ဖးလၢ်သ့ၣ်ညါဘၣ်နၤပှၤ, လဲၤဝဲတုၤန့ၣ်ကွၢ်ဒီးယၤခီ ယၤခီနၤ, သရိာ်တဖျၢၣ်ဒ်သရိာ်ဒိၣ်, လဲၤကိးဝဲ သရိာ်ကစၢ်ဒဲကစၢ်ဒၢးကစၢ်ဟံၣ်ကစၢ်ဃီကစၢ်, ပာ်အၢၣ်လီၤလၢအ့သ့ၣ်ဖု, အ့သ့ၣ်ဖးဒိၣ်တဂၤနၤ, ဝဲအ့သ့ၣ်အတၢ်တဲဝဲသီၣ်ဝဲတၢ်ကူတၢ်ကၤဒုး, ဘၣ်ဃးလၢဆၣ်ဖိကီၢ်ဖိဘ့ၣ်လၢဘီၣ်သိၣ်ဘ့ၣ်နၤဧၢ, အ့သ့ၣ်အန့ၣ်ဟဲကွၢ်လီၤ ဖျီ, တကးဖိသ့ၣ်, သုပျဲလီၤသုခံသၢဂၤ သုကလဲၤဖျဲး လၢခံလၢပျၢၤနွံနံၣ်နွံလါနွံစိၤနွံမနုၤ တထံၣ်ပှၤကူပှၤကညီပာ်အၢၣ်ထီၣ်လၢယအိၣ်ဒီးလၢသုသၢဂၤ, နသုကလဲၤဖျီ ဟဲလီၤလၢဒဲပူၤလံ, ပှၤ, အ့သ့ၣ်ကိးဒီးလၢသရိာ်ပူၤဒီးထီၣ်ဝဲသရိာ်ပူၤန့ၣ် အ့သ့ၣ်ကၠၢ်ကၠၢ်ကၠၢ်နၤ အဝဲတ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 ၢ်ဒီးအ့သ့ၣ်ဒီး, အ့သ့ၣ်တခီတဲအီၤဒီး သုမ့ၢ်ဘၣ်သးမၤလိတၢ်ကူၣ်ဘၣ်ကူၣ်သ့ဒုး, ယမၤလိသုသ့လီၤမုၢ်, တၢ်တဲဝဲအ့သ့ၣ်တဂၤန့ၣ် အပှၤဃးဂ့ၤပှၤတဂၤအံၤ, ပှၤဘၣ်ဃးလၢတၢ်အူတၢ်ပီတကပၤဒုးပှၤဖးန့ၢ်နၤ တဘျီန့ၣ်, အ့သ့ၣ်တဲအီၤ, ယကမၤလိနသုတ့ၢ်, တၢ်မ့ၢ်သးအ့သ့ၣ်တဲအီၤ, တချုးလၢယမၤလိသုဘၣ်န့ၣ်, သုကဘၣ်အိၣ်ဒီးယၤတလါ, သုကဘၣ်အိၣ်ဒီးယၤတလါဒ်န့ၣ်, အဝဲသုကဘၣ်, ဘၣ်ဃးလၢခွဲးသိၣ်ခွဲးပျီတၢ်ဖံးတၢ်မၤတၢ်ဘၣ်ဃးလၢ, ဘုၣ်ထိၣ်ဖီၣ်ဆီဒုးသုကဘၣ်မၤ, လၢန့ၣ်ခီဒုး သးလီကီတၢ်ဂ့ၤတၢ်ဝါဒီးဘၣ်အိၣ်ခိးဝဲန့ၣ်, ပှၤအ့သ့ၣ်တဂၤန့ၣ် တၢ်တဲဝဲဒၣ်မုၢ်ဆါခီန့ၣ် ပှၤတဂၤန့ၣ် ဟးအါထီၣ်လၢပှၢ်ပူၤဆူနၤဧၢ, ဟးဆိလၢ အဒၢးခိၣ်ဒၢးဃၢၤသရိာ်ခိၣ်သရိာ်ဃၢၤ, ဒီးအဝဲန့ၣ်ဟးထီၣ်ဟးလီၤဆူက့ၤ နပှၤဒီသိၣ်သၢဂၤန့ၣ်, အိၣ်တနံၤန့ၣ်ကွၢ်တၢ်လၢကျိလိၤန့ၣ်, ထံၣ်ဝဲလံာ်ဖးဒိၣ်ဖဲန့ၣ်တဘ့ၣ်နၤ, အဝဲထံၣ်ဝဲလံာ်ဖးဒိၣ်ဖဲန့ၣ်န့ၣ် အိၣ်ညါမးတကတြူၢ်တကတြူၢ်တကတြူၢ်ဒုး, သုသ့ၣ်သၢဂၤန့ၣ်ကွၢ်တၢ်အါ, ကွၢ်ထံဝဲတဘ့ၣ်အဘိန့ၣ်, ခိၣ်သးဃံကဖီထီၣ်ကွၢ်အံၤ လံာ်တဘ့ၣ်န့ၣ် တမ့ၢ်လံာ်နါစံၣ်နါစိၤမုၢ်, လံာ်တၢ်အူတၢ်ပီလံာ်သူလံာ်ပှဲၤ, တၢ်တီသိၣ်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 , ပဝးဒီးဖးဝးဒီးဖး, တဘျီန့ၣ်အသုသ့ၣ်သၢဂၤန့ၣ် တၢ်တဲဝဲအ့သ့ၣ်တအိၣ်ဘၣ်လီၢ်ခံန့ၣ်, နီၢ်ဝးဒီးဖးဝဲလံာ်တဘ့ၣ်န့ၣ်, အသုသ့ၣ်သၢဂၤန့ၣ်ဖးဝဲဒ်သိးသိးလီၤ. ပှၤမ့မ့ၢ်လၢကၠီဖိၣ်ဃဲထီၣ်ဘၣ်ကၠိနီတီဒီး KGA KGB ထီၣ်တဖျိဒီး မ့မ့ၢ်လၢကၠီလိာ်ကၠီပၤဖိခွါသ့ၣ်ဖးလံာ်ဘၣ်, အတၢ်မ့ၢ်သးသုသ့ၣ်န့ၣ်ဧၢ ဒီသိၣ်ဝဲ မ့ၢ်ဧါ ဒီသိၣ်ထံဒီသိၣ်တီ, တဲပျးဝဲဒီးကၠီဖိၣ်ဃဲန့ၣ်, ကၠီဖိၣ်ဃဲမၤနီၣ်မၤနီၣ်ယံၤလီၤ. နပှၤလံာ်တဘ့ၣ်ပူၤဒုးဘၣ်ဃးလၢတၢ်အူတၢ်ပီဒုးအသူအိၣ်ဝါအိၣ် လိၣ်ထီၣ်သးလၢဘီၣ်သိၣ်သ့ ခ့ယုၢ်သ့ တၢ်ဟိသ့ တၢ်ဃီသ့ဖုး, မ့ၢ်ပှၤစုကၢ်ခီၣ်ကၢ်ကၢ်လဲၣ်သ့ၣ်ညါဘၣ်နၤ ပမၤဝဲပမ့ၢ်ဘၣ်သးအူပှၤတဂၤန့ၣ် မၤကၢ်န့ၣ်ကၢ်န့ၣ်, အဝဲတၢ်တဲဝဲနွံသီဒီး သုသ့ၣ်ဖးဝဲလံာ်ဖးဒိၣ်တအူန့ၣ် ပုၢ်ဖးဝဲဘၣ်လဲၣ်ကၠီ, ဟ့, နကနၣ်မုၢ်ဆါခီန့ၣ်တဲတသ့လၢၤဘၣ်. နအ့သ့ၣ်အဆီတရၢန့ၣ်န့ၣ် မ့ၢ်သုသ့ၣ်န့ၣ် လိၣ်ထီၣ်သးလၢဆီတကီကီဆီဖျါ လိၣ်ထီၣ်သးလၢတၢ်ဖိညီတၢ်ဖီအီၣ်ဆီ နာ်က့သုသ့ၣ်တအီၣ်ဆီမး, ကွၢ်ထိၣ်ကွၢ်ဆီသ့ၣ် လိၣ်ထီၣ်သးလၢတၢ်ဖိတၢ်ဃာ်ဒ်လဲၣ်. ပှၤတဘျီန့ၣ် အ့သ့ၣ်န့ၣ်သ့ၣ်ညါန့ၢ်ဝဲလံ. နတၢ်, ပှၤသၢဂၤအံၤတမ့ၢ်ပှၤကလီကလးမုၢ်, အံသ့းဟဲက့ၤတဲအီၤန့ၣ်, ပှၤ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 , ယဆိကမိၣ်ယကမၤလိသုလၢတၢ်ကူၣ်ဘၣ်ကူၣ်သ့န့ၣ်, သုသၢဂၤအံၤသုဒိးန့ၢ်ယၤမးလဲၣ်. လံာ်တဘ့ၣ် 7 သီယဖးတဝးဒီး, 7 သီသုဖးဝး ကဲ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  သုဘၣ်စံးလီၤက့ၤလၢယဖၠၣ်ပူၤ သုဘၣ်စံးလီၤက့ၤလီၤ. သုမၤလိတၢ်ကူၣ်ဘၣ်ကူၣ်သ့ပတီၢ်ထီန့ၢ်ယၤဒုဒုအါ, ကမၤတပ့ၢ်ဘၣ်. တၢ်တဲဝဲဘၣ်ဒီးပှၤသၢဂၤအံၤ တၢ်ကူၣ်ဘၣ်ကူၣ်သ့မၤလၢလံာ်တခါန့ၣ်အပူၤဒီး ပတီၢ်ကထီန့ၢ်အ့သ့းနီၤ. 7 သီတၢ်ဖးဝဲကိးနံၤဒဲးလဲၣ်. မ့မ့ၢ်လၢအ့သ့းန့ၣ် ဘၣ်ဒီးတၢ်တဲဝဲဃၢၤဖးလံာ်ယါန့ၣ် အသ့ၣ်ညါက့ၤဘၣ်. တဘျီန့ၣ်ဒီး အ့သ့းမၢအီၤန့ၣ်, အသုသ့ၣ်န့ၣ် စံးလီၤက့ၤလၢဖၠၣ်ပူၤန့ၣ်, စံးလီၤက့ၤလၢဖၠၣ်ပူၤသရိာ်ပူၤ တၢ်တဲဝဲဖၠၣ်ဒီးသရိာ်ဒုးကဲဝဲတခါဃီလၢအသ့ၣ်ညါက့ၤဘၣ်. ပှၤတဲန့ၢ်ယၤနီၤ, အဝဲတဲဖၠၣ်ယသ့ သရိာ်သ့ၣ်သ့ တၢ်သူၣ်ထီၣ်သ့ၣ်သ့ သ့ၣ်ညါဘၣ်နၤ, ပှၤတၢ်တဲပူယါအိၣ်က့ ယဘၣ်တဲယဲလီၤနၤဧၢ. ပှၤတဲဝဲဒၣ်ပှၤဖၠၣ်န့ၣ် စံးလီၤက့ၤဝဲဝံၤလီၤန့ၣ် အသုသ့ၣ်န့ၣ်လဲၤကဒီးဝဲဆူညါနၤ လဲၤ လဲၤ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  တၢ်နံၤအါသီအါန့ၣ်လဲၤ တၢ်လဲၤလၢကျဲခါဒုးလိၣ်ထီၣ်သးလၢပှၤကူပှၤကညီဘျီဘျီ လၢဘီၣ်သိၣ်ဘျီဘျီ တၢ်ဝဲၤဘျီဘျီ တၢ်ဟူဘျီဘျီ တၢ်ဃီဘျီန့ၣ် ပှၤသူၣ်ဖှံသးဖှံဝဲဒိၣ်ကတၢၢ် သုသ့ၣ်သၢဂၤ လဲၤဝဲတၢ်နံၤအါသီအါန့ၣ် တီအိၣ်ကဒီးသရိာ်တဖျၢၣ်န့ၣ်, တီအိၣ်ကဒီးသရိာ်တဖျၢၣ်န့ၣ် တီအိၣ်ဒီးအ့သ့းဖဲန့ၣ်တပၤ, အ့သ့းဖဲန့ၣ်တပၤန့ၣ် ဘၣ်ဃးလၢတၢ်ကျီဒီကျီနး ပှၤတၢ်ဒုးတၢ်ယၤတကပၤနၤဧၢ ပှၤသုသ့ၣ်န့ၣ်လဲၤန့ၣ် လဲၤအိၣ်ကဒီးဒီးအ့သ့းတဂၤန့ၣ် အိၣ်ဝဲဖဲန့ၣ်တၢ်တဘျီညါဒုးအိၣ်ဒီးအ့သ့းန့ၣ် ယံာ်တက့ၢ်နၤ အိၣ်ဝဲထီၣ်ဘးတနံၣ်, အိၣ်ဝဲထီၣ်ဘးတနံၣ်န့ၣ် အ့သ့းန့ၣ်မၤလိအဘၣ်ဃးလၢ တၢ်ကျီဒီကျီနး တၢ်ထိတၢ်ခးချံခးပျၢ်တကပၤနၤဧၢ, ပှၤ တၢ်တဲဝဲသုသ့ၣ်န့ၣ် ဖးန့ၣ် အိၣ်ဝဲထီၣ်ဘးတနံၣ်န့ၣ် အ့သ့းတဲလၢ သုသၢဂၤဒုးသုမၤလိတၢ်န့ၣ်လံ, ပှၤကျီသ့ထိသ့ခးသ့ပုၢ်သ့နၤဧၢ, သုသ့ၣ်သၢဂၤန့ၣ် အတၢ်ကူၣ်ဘၣ်ကူၣ်သ့တမ့ၢ်ထဲန့ၣ် ထိသ့ကျီသ့ဘၣ်, လိၣ်သးလၢဘီၣ်သိၣ်သ့တၢ်ကဝဲၤသ့နၤဧၢ, လိၣ်သးလၢဆၣ်ဖိကီၢ်ဖိအူတၢ်လိၣ်တၢ်သ့ကလုာ်ကလုာ်လီၤ. နတၢ်ကူၣ်ဘၣ်ကူၣ်သ့ဝဲန့ၣ်မး, တုၤလၢအ့သ့းပျၢ်လီၤဘျီဒီး သုသ့ၣ်န့ၣ် ဟဲက့ၤက့ၤဝဲဒၣ်, ဒီးအဒုးတၢ်ကူၣ်ဘၣ်ကူၣ်သ့ဒုး န့ၢ်ဘၣ်ပှဲၤဒုးလၢပှဲၤလံ, လၢဆီပဖီတၢ် ပကဘၣ်ဆီသၢဖျၢၣ်, အဃိန့ၣ်ဒီး မၤတဘၣ်ဘၣ်, ထွဲထီၣ်ဝဲခီန့ၣ် ဟဲက့ၤဝဲကျဲလၢအဂၤတဘိန့ၣ်, ဟဲက့ၤကျဲလၢအဂၤတဘိန့ၣ် ဟဲက့ၤ ဟဲက့ၤန့ၣ် တၢ်တဲဝဲဟဲက့ၤကျဲတဘိန့ၣ် တၢ်ရူးလီၤလၢအမဲာ်ညါန့ၣ် အိၣ်ဒီးဝ့ၢ်ဖးဒိၣ်ဖဲန့ၣ်တဖျၢၣ်န့ၣ်, ပှၤဝ့ၢ်ဖးဒိၣ်တဖျၢၣ်န့ၣ် အိၣ်ကဒီးဒီးပှၤစီၤပၤတဂၤက့ၤ, ပှၤစီၤပၤတဂၤန့ၣ် မ့ၢ်အသးန့ၣ် အလိၣ်ဒီးဒ်လဲၣ်သ့ၣ်ညါဘၣ်, နစီၤပၤတဂၤန့ၣ်ဒီး အဝဲန့ၣ်အိၣ်ကဒီးဒၣ်ဖိမုၣ်တဂၤ, အဖိမုၣ်န့ၣ်အတၢ်အိၣ်တဂၤ အတၢ်ဒိးပိာ်မုၣ်ဂ့ၤမးတၢ်တဲဝဲ, အတၢ်ဒိးပိာ်မုၣ်ဂ့ၤဧါတဂ့ၤဧါန့ၣ် တဲဝဲအတၢ်ခိၣ်ဘိၣ်န့ၢ်ဒိၣ် အခိၣ်နွံန့ၢ်ထီ အစုနၢတစူၢ် အခီၣ်နၢတစဲး အမဲအ့ၣ်အပျ့ၤသွဲ အထူထံဘၣ်လၢၢ်ခိၣ် အကိးနါထံဟဲ အတရဲၣ်တဲာ်ကုဖှဲးတရီတီကျီဘီၣ်တဲဝဲဒၣ်, ပှၤ မဲာ်တူၢ်တခွဲဘျ့ဘျီဒ်ယဲလီၤ, ဒိးပိာ်မုၣ်န့ၣ်ဂ့ၤမး, ပှၤလဲၤဃ့အဲၣ်အတၢ်အါတသ့ၣ်ညါဘၣ်, ကစီၤပၤတဂၤန့ၣ် ဖးပျဲၢ်န့ၣ်တၢ်တဲဝဲ အဝဲမၤထီၣ်ဝဲတၢ်သိၣ်တၢ်သီတမံၤန့ၣ် တ့ဝဲဒၣ်ဘၢထးန့ၣ်, ဖးပျဲၢ်တ့ဝဲနွံကထြၢန့ၣ်, မၢဝဲအဖိမုၣ်န့ၣ်အိၣ်လၢ မၢထးအပူၤန့ၣ်, လဲၤပာ်န့ၢ်ဝဲဒီးတၢ်အီၣ်ဒီးတၢ်အီကၠးကၠးနးနးလီၤ. မၢဝဲအပှၤသုးမုၢ်သုးဘိအခ့အပှၤအပျဲၢ်အဘီၣ်န့ၣ် ခိးဝဲနွံကထြၢ ဘၢထးတကထြၢ, သုးန့ၣ်အိၣ်ဝဲတကဝီၤ, သုးန့ၣ်ကဝီၤဝဲပှဲၤပှဲၤလီၤ. အိၣ်ဒီးသံၣ်နၤပှၤဘိဒီးချံၣ်ဒီးပျၢ်ဒီးကျိဒီးဝးကၠးနး, နွံကထြၢပှဲၤထး, လၢကိးပူၤန့ၣ် စီၤပၤဖိမုၣ်န့ၣ် အိၣ်ဝဲဖဲန့ၣ်, မုၢ်ဆါခီန့ၣ်လဲၤဒုးဝဲအဖိမုၣ်ဖဲန့ၣ် တဲလီၤဝဲဒၣ်ခူဖိဝ့ၢ်ဖိပှၤထံဖိကီၢ်ဖိပှၤလိၣ်ပှၤဘၣ်လၢ အဂုၤအဂၤန့ၣ်လဲၤအံၤ, သုလဲၤန့ၣ် ပှၤကဘၣ်လဲၤတဂၤလီၤ. ပိာ်ခွါလၢလီကီယဖိမုၣ်န့ၣ် ကဘၣ်လဲၤဟုၣ်ယဖိမုၣ်မ့ၢ်ဘၢ, မုၢ်ဆါခီလံတကံန့ၣ် လဲၤဟုၣ်, အဃိန့ၣ် ပှၤလၢဟုၣ်မ့ၢ်ဘၢန့ၣ် ယကဖျီဃုာ်အီၤတထံၣ်, လၢန့ၣ်မုၢ်ဆါခီလံကံ ပှၤလဲၤဟုၣ်ဘၢဝဲလဲၣ် နတဘျီန့ၣ် ပှၤအသုသ့ၣ်န့ၣ် တၢ်တဲဝဲမၤဝဲကန့ၣ် ကိးနံၤကိးနံၤဒီး ပၢၢ်ထီၣ်လၢပှၤသၢဂၤန့ၣ် အတီၢ်နၤ အိၣ်ဝဲဒၣ်ဖးပျုၢ်ထးယွၤတဂၤ ဒိကအိတဂၤ အကျၢၤဝ့ၢ်တဂၤန့ၣ် ပှၤဘှံးမဲာ်သၢဂၤန့ၣ် ပၢၢ်ထီၣ်န့ၣ်ဟုၣ် လဲၤကွၢ်ဝဲအါ, ပိာ်မုၣ်တဂၤမ့ၢ်အဘၣ်တၢ်ကမၣ်ဟီဒီး ပှၤထွံလီၤလၢမၢထးပူၤဟုၣ်, ဘၣ်မနုၤလဲၣ် ခိးဒီးပှၤသုးမုၢ်သုးဘိ ပှၤကွၢ်တပီဖျါဘၣ်နၤ ဒီးအဘၣ်မလီၤ, ပှၤဟးကၢ်ဝဲန့ၣ် ပှၤတဲန့ၣ် စီၤပၤတဂၤအံၤ လါလုၢ်အါ ထ ထိးမံၤကၠဲးဟါမး, လဲၤလၢစီၤပၤအိၣ်န့ၣ်, လဲၤလၢစီၤပၤအိၣ် ကးစီၤပၤန့ၣ်, ကးစီၤပၤယၤခီယၤခီ အါ စီၤပၤတဲအီၤ အတၢ်တဲအီၤ, မ့ၢ်န့ၢ်န့ၣ်မၤတခီ, မ့ၢ်န့ၢ်န့ၣ်မၤတခီ, သုမၤမ့ၢ်တန့ၢ်ဘၣ်ဒ်ပှၤသုးဖိသံၣ်ဘိမ့ၢ်ခးသံသုဝဲ မ့ၢ်ပတၢ်ကမၣ်လီၤ. နကနၣ်တဘျီန့ၣ် အသုသ့ၣ်န့ၣ် ပက့ၤဝဲလၢ ပၢ်ဝ့ၢ်ဃၢၤန့ၣ် လၢ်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 , စီၤပၤ စီၤပၤ, တၢ်ဂဲၤပှၤတဂဲၤယၤအံၤ, တၢ်တဒိးထီၣ်တၢ်အီၤဒ်ပှၤဃဲးလီၤတၢ်အီၤဝဲသ့, ပှၤကဲတၢ်သ့ဒ်ပှၤဃဲးလီၤတၢ်သ့လီၤ. အသိး ဒီးပှၤပိာ်မုၣ်တဂၤန့ၣ် ပဝဲသၢဂၤညါဒ် ပမ့ၢ်လဲၤဟုၣ်ဒ်ပဟုၣ်သ့န့ၣ် ပကဘၣ်မၤယၤလဲၣ်. ဒီးသထ့ဖိခွါဒီး ကိးဒၣ်ဝဲပှၤစီၤပၤဖိခွါမဲာ်န့ၣ်, တၢ်တဲအီၤသိး, နဲဒၣ်တဂၤန့ၣ်မ့ၢ်ဒၣ်စီၤပၤဖိခွါ, လၢပကျါန့ၣ် နညါအိၣ်ထီၣ်ဒိၣ်ကတၢၢ်လီၤ. မ့ၢ်တဲလၢသ့ၣ်ဖိဝၣ်ဖိဒီးကြၢးလၢဘၣ်ဖီဘၣ်သးလံ, မ့မ့ၢ်လၢပှၤကူပှၤကညီဒီးဘၣ်လၢဘၣ်ဆီဟံၣ်ဆီဃီလံ. ကဲ, ပိာ်မုၣ်တဂၤအံၤ နလီၤကီဧါ, နမ့ၢ်လီၤကီန့ၣ် နသိၣ် နသိၣ်, နသိၣ်ခံဂၤအံၤန့ၣ် ကကူၣ်ယဲဒၣ်တထံၣ်, မ့မ့ၢ်လၢ ဖိၣ်ဃဲန့ၣ် အၢ တၢ်ဒီး အၢ သိၣ် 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 သိၣ်, နကလီၤကီဧါ, နပၢ်တဲဝဲ နတနီၣ်ဘၣ်လၢအီၤ, နမ့ၢ်လီၤကီန့ၣ် ပကကူၣ်ယဲနၤ, ဒီးဖါပျဲၢ်ကနၣ်ဒၣ် နတၢ်တဲအီၤဒီးသိၣ်တပှၢ်တၢၢ်ဧါ, ခဲကီးဒီး ကစၢ်အံၤကၢ်န့ၣ်ကဒီး အၢ တကၢ်အံၤကၢ်န့ၣ်ဘၣ် ပှၤသးပှၢ်တဲဝဲဟီၣ်ခိၣ်ချၢဃံသ့ၣ်လၣ်လီၤ, တၢ်လဲၤကိးအါပှၤကညီလီၤ. ပဝဲခံဂၤန့ၣ် ဖိမါဖုလၢခံဘၣ်လီၤ, လၢနၢ်ရ့ဒိၣ်မး, နကဘၣ်ထီၣ်မိၢ်လီၤပၢ်လီၤ. ကဲ, တဲတထံၣ်, နလီၤကီဧါ, နမ့ၢ်လီၤကီပကကူၣ်ယဲနၤ, အၢဒီး မ့ၢ်ကၢ်န့ၣ်ဒီးကၢ်န့ၣ်, တၢ်ဘၣ်ဖိန့ၣ်ဖျဲလီၤဝဲသးန့ၣ်, စီၤပၤဖိခွါတဲအီၤကဲခွါဧၢ, တၢ်တဲအီၤကဲသိၣ်ဧၢ, မ့ၢ်ကဲန့ၣ် ယကလိၣ်ယသးလၢထိၣ်ဒိၣ်ဒီး, ယကလိၣ်ယသးလၢထိၣ်ဒိၣ်, မ့မ့ၢ်လၢ နဝဲန့ၣ်န့ၣ် သထ့ဖုပှၢ်အဖိခွါတဂၤန့ၣ်, ယဲန့ၣ် တဲဝဲယကလိၣ်ယသးလၢ ထးလွး, ထးလွးန့ၣ်တၢ်လၢပှၤဒုၣ်ထးထဲလဲၣ်ထဲလဲၣ်န့ၣ်, ယမ့ၢ်တဲတထံၣ်န့ၣ် ကးတူၢ်လီၤကရဲကျါ, ဘျီန့ၣ် စီၤပၤဖိခွါတဲဝဲ အၢ နလဲၤမၤကၢ်န့ၣ်မုၢ်ဝံၤန့ၣ်, ယကလဲၤကၠီထီၣ်န့ၣ်ပြဲးလဲၣ်, ပိာ်မုၣ်တပဲာ်န့ၣ် ယကကၠီထီၣ်လၢပြဲးလီၤ. မ့မ့ၢ်လၢဖိၣ်ဃဲန့ၣ်တၢ်, ယၤန့ၣ်ယကသူတၢ်အူ, ယကသူတၢ်အူ ယကမၤမံထံသံပှၤကညီကိးဂၤဒဲးထံး, ယကမၤမံပှၤကညီကိးဂၤဒဲးန့ၣ်, မံဒီးလိၣ်မံဒီးပာ်ဒီးဖိဒီးမိၢ်ဒီးထိၣ်ဒီးဆီဒီးဆၣ်ဖိကီၢ်ဖိဒီးတၢ်ဘံတၢ်ဃး, ယကမၤမံပျၢ်, ကဲ သုခံဂၤန့ၣ်လဲၤ, တဘျီန့ၣ်အသုသ့ၣ်န့ၣ်လဲၤ အသုသ့ၣ်န့ၣ် လဲၤလီၤလိၣ်ထီၣ်သးလၢ ထးလွးတဂၤဒီး လိၣ်ထီၣ်သးလၢ ထိၣ်ဒိၣ်တဂၤန့ၣ်, လၢန့ၣ် လၢဖိၣ်ဃဲဆ့ၣ်နီၤပဝါက့ၤလီၤခီန့ၣ် ပထုကဖၣ်သးကမဲာ်တၢ် ဝ့လ့ဝါလါ ဝ့လ့ဝါလါ နံနူနံနူ ပရူပရတၢ်ပရီသရၣ်ဟးစနဝါလီသရၣ်ပှၤနဟးဘၣ်လၢကနပၢ် ပထုကဖၣ်သးကမဲာ်ဒီးဝဲတၢ်တဂၤန့ၣ်, တၢ်ဘံယၣ်ဖိန့ၣ် ကလံၤန့ၣ်ဟဲအူညါမး ဟူ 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 ဟူန့ၣ်, ဖဲန့ၣ်တၢ်ခိၣ်တၢ်ဃၢၤန့ၣ်တဲတသ့လၢၤဘၣ်. နတၢ် အကလံၤအူသီၣ်ဂီၤအူန့ၣ် ဝ့ၢ်တဘျီန့ၣ် လၢဒူပူၤတဝီပူၤ လၢခူပူၤလၢဝ့ၢ်ပူၤန့ၣ် ဝ့ၢ်မ့ၢ်ပှၤဒီဟံၣ်ဒီဃီ ပှၤဂၤလၢအဆံဟံၣ်ခိၣ်လၢအဖျၢၣ်လၢကယၤက့ၤ ကယဲၢ်မ့ၢ်ပှၤအိၣ်လၢတဝီပူၤန့ၣ် တၢ်မိၣ်မံပသံသးန့ၣ် လါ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  တၢ်လၢခံတၢ်လၢပျၢၤလၢ မုၢ်မရူကၠိဒီး မုၢ်ထူၣ်ခါလံတက့ၢ်ယဲၢ် တၢ်မိၣ်မံသးနီတဘျီလဲၣ်. ပှၤ မၤတဘၣ်ဘၣ်, တၢ်ဖံးတအိၣ်တၢ်မၤတအိၣ်ဝဲ, တဘျီန့ၣ်အသုသ့ၣ်တပမံ ညီကိးဂၤဒဲးန့ၣ်, မံညီဒီးပှၤခီတူာ်ဒီးကၠီလိာ်ဒီးကၠီပၤဒီးအပျဲၢ်ဒီးအဘီၣ်ဒီးအခ့ဒီးအပှၤဒီးအဖိမုၣ်ဖိမၢၤသ့ၣ်ညါဘၣ် ပမံလၢာ်ကျါ နတုၤလၢပှၤမံန့ၣ်, လၢနတဂၤပလိၣ်ထီၣ်ဝဲသးလၢထးလွး, ပလဲၤလီၤဃီၤဝဲထးန့ၣ် ဃီဃာ်ဃီဃာ်ဃီဃာ်တၢ်ထးလွးဒီး, ပှၤလွးလၢထးဂီၤဒီးမ့ၢ်ဧါ, နမၤနမၢထးနဘၢထးဒုး, တအိၣ်ဒီးထးလွးဒုးနဒွးဘၣ်ဝဲသု, တဘျီဖိန့ၣ် သီၣ်တဲာ်ဝဲဖဲန့ၣ်နွံကထၢန့ၣ်, လီၤကရဲလၢာ်ကျါ ထိၣ်ဒိၣ်လၢတၢ်ဖးဖီန့ၣ်, ဟဲယူၤတဘ့ၣ်နၤ, ဝူ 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 ဝူန့ၣ် ဟဲယူၤဘူးထီၣ်, ဘူးထီၣ် ဟဲကၠီမး ကၠီပာ်ဖိမုၣ်တဂၤန့ၣ် လွဲသီဝါ, က့ၤကၠီဝဲလၢ တၢ်ဃၢၤန့ၣ် လိၣ်ထီၣ်က့ၤသးလၢပှၤကညီန့ၣ်, တၢ်ဘံၣ်ဖိန့ၣ် သုသ့ၣ်န့ၣ် တၢ်တဲဝဲလၢကၠီပိာ်ဃဲန့ၣ် မၤဂၢၢ်ဒီးက့ၤပှၤကညီလီၤဒုး ကၠီပာ်ကၠီလိာ်ကၠီပာ်ပျဲၢ်ဘီၣ်ဖု 90000 သံထီမံဒီးကၠီပာ်ဖိမုၣ်တဂၤလဲၤဖျဲး, ဝ့ၢ် တဘျီန့ၣ်ကၠီပာ်န့ၣ်ကွၢ်လီၤဟု, ဒီးယဖိမုၣ်တဂၤလဲၤက့ၤလၢဘီကံၢ်မုၢ်ဖျဲးဝ့ၢ်, တဘျီန့ၣ်ကစၢ်နီၤလီၤဘၣ်သးလံ နမ့ၢ်မတၤတဂၤတၢ်မၤလဲၣ်, ယကထံၣ်ဘၣ်ယဖိမုၣ်ဖိခွါဒ်လဲၣ်ဝဲန့ၣ်, တၢ်ယကူၣ်ဒီးတၢ်ကအံၤ, ကၠီပာ်ကနၣ်ဝဲလိညါလၢၤဘၣ်, မၢလီၤကဒီးပှၤနၤ, ကွဲးလံာ်ကွဲးလဲၢ်လံ, ပှၤလၢဃုန့ၢ်ယၤယဖိမုၣ်မ့ၢ်ဘၣ်တဂၤန့ၣ်, ယကဒိးတ့ဒီးဖျီနၤ, ပှၤဟးဆှၢဝဲလံာ်ဆှၢဝဲလဲၢ်လၢန့ၣ်ခီန့ၣ်, စီၤပၤဖိမုၣ်ဧါန့ၣ် နီၣ်ဒီးသးတီလၢဖိသၣ်ခွါ, ဟ့, ဖိသၣ်ခွါစ့ဒ်ဒီး, ဒီးကွၢ်ဝဲတၢ်အိၣ်သၢဂၤနၤ, နာ်က့န့ၣ်, အတၢ်တဲအီၤဒုး ယမ့ၢ်ဒၣ်စီၤပၤဖိခွါလီၤ. နတၢ်တပာ်ဧဲ, တဲလီၤတၢ်ယၤန့ၣ် ယလူၤန့ၣ်နၤန့ၣ်န့ၣ် နကဘၣ်ကဲယတၢ်လီၤ. လၢန့ၣ်ဂၤမၤဘၣ်န့ၣ်, ပှၤတုၤလၢပှၤဆှၢလံာ်ဆှၢလဲၣ်လီၤဒုး, တအိၣ်လၢအသုသ့ၣ်နၢ်ပူၤနၤ, သုသ့ၣ်လဲၤလၢစီၤပၤအအိၣ်န့ၣ်, လဲၤတဲဖျီဖါတံၢ်စီၤပၤ, နတဲလၢပှၤဟုၣ်နဖိမုၣ်မ့ၢ်န့ၢ်, ပှၤဟုၣ်နဖိမုၣ်မ့ၢ်န့ၢ် နကဒိးတ့ဒိးဖျီပှၤညီအံၤဒီး ပှၤဟုၣ်န့ၢ်လံဒီး နကဒိးတ့ဒိးဖျီအါ နတတီဒီးနတၢ်လီၤလဲၣ် နဖိမုၣ်လီၤမၢ်လီၤဒုး, တၢ်ပှၤဟုၣ်တၢ်ဒီး နဆိကမိၣ်န့ၣ် ပှၤကဟဲအိၣ်လၢနဒၢဧါ, ပှၤဟုၣ်တၢ်ဒုး ပှၤကဘၣ်ကၠီဝဲလၢအဂၤဝဲသ့ၣ်, ပှၤဟုၣ်နတၢ်ဝံၤလီၤဒုး နမၢလၢပှၤဟးဃုက့ၤ, အါ တၢ်တဲအီၤစီၤပၤ ယကယၤနီၤနီၤ, စီၤပၤကွၢ် ဘၣ်ဒီးပှၤသၢဂၤတတုၤလၢဟုၣ်ယဖိမုၣ်န့ၣ်ဒုး ဝ့ၢ်, မၤဘူၣ်ဘၣ် ဝ့ၢ်စီၤလီၤသးလံ, ပှၤပာ်ဖျါထီၣ်တၢ်ပျံၤတၢ်ဖုးန့ၣ်, တၢ်တဲမံၤပှၢ်မံၤပှၢ်ဘၣ်နီတမံၤဘၣ် ဘၣ်နီတမံၤဘၣ်, တဘျီန့ၣ် ပှၤဒိးတ့ဒိးဖျီဝဲအသုသ့ၣ်န့ၣ် နွံနံၤနွံနၤနၤ, ပှၤဖိၣ်ဃဲကအုးကကါ အီၣ်တၢ်န့ၣ်, အီၣ်ဝဲသံအီဝဲမ့ၤန့ၣ်, နီၢ်ဘၣ်တၢ်ဖံန့ၣ် ပှၤမဲာ်ထံမိၢ်ပှၢ်လီၤယလၢနၤဧၢ, ယဖံဒုးမ့ၢ်အီၣ်ဘၣ်ဒီးတၢ်ယဲဒုး, နကဃၣ်ဃ့, တဘျီဒ်န့ၣ်, တုၤလၢပှၤဒိးတ့ဒိးဖျီဝံၤန့ၣ် အဘၣ်ပျၢ်အဝၤခံ, အဝၤတၢ်က့ၤအိၣ်န့ၣ် အဝဲဒီးပှၤစီၤပၤဖိမုၣ်န့ၣ် ပျၢ်ဝဲအဝၤခံန့ၣ် တဘျီန့ၣ်လၢန့ၣ်သၢဂၤန့ၣ်ဒီးန့ၢ်ဝဲဒၣ်မါတဂၤလံ, က့ၤဒီးက့ၤ, က့ၤ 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 မ့ၢ်တဲလၢဖုၣ်န့ၣ် ပှၤက့ၤဝဲတုၤလၢအဟံၣ်အဃီလၢအခူလၢအဝ့ၢ်န့ၣ်, က့ၤဝဲတုၤလၢအဟံၣ်အဃီလၢအခူအဝ့ၢ်လီၤဒီး, စီၤပၤတဂၤန့ၣ် အဝဲထံၣ်ထီၣ်ဝဲအဒဲၣ်မုၣ်တဂၤန့ၣ် လၢ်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  မီၢ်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  ပၢ် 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 ပၢ်, ယဖိသၣ်ခွါခါလၢ်လၢ်လၢ် မ့ၢ်ထံၣ်နီၢ်မုၣ်နီၢ်ကဲတဂၤန့ၣ်, ယကအဲၣ်ဖူလဲၤထုးပသံအီၤတနံၤအဘျီသၢကယၤ အဝဲအဲၣ်ဝဲဒဲၣ်မုၣ်ဒိၣ်ကတၢၢ် တမၢဝဲတၢ်ဖံးတၢ်မၤတၢ်နီတမံၤဘၣ်နၤ စီၤပၤတဂၤန့ၣ်, မ့မ့ၢ်လၢကၠီဖိၣ်ဃဲန့ၣ်, က့ၤဝဲလၢဟံၣ်, သထ့ဖုပှၢ်ဖိခွါ သထ့ဖိခွါဒီးက့ၤဝဲလၢဟံၣ်န့ၣ်, ဘၣ်ဆၣ်သနာ်က့န့ၣ်, အသုသ့ၣ်သၢဂၤန့ၣ် မ့ၢ်ဒၣ်ပှၤဒီသိးနီၢ်နီၢ် လဲၤအိၣ်ကီလီၤသးတုၤမၤမၤလီၤ. နဒီးလၢဖိၣ်ဃဲန့ၣ် ကူအီၣ်ဆၣ်လၢအဂၤတဘၣ်ဘၣ်ပှၤဂၤန့ၣ်, အအိၣ်ဒီးတၢ်သ့တၢ်ဘၣ်နၤ ဖံန့ၣ် တၢ်တဲအီၤလံၤဖိ လံၤဖိလဲၤမၤလိတၢ်ကူၣ်ဘၣ်ကူၣ်သ့ဒီးဖံတဲ, လဲၤလိၣ်, တၢ်လဲၤမၤလိတၢ်ကူၣ်ဘၣ်ကူၣ်သ့န့ၣ် ဟဲက့ၤ, နဆ့တဘ့ၣ်လိာ်နထဲတဝၢ်န့ၣ် ယီၢ်ဒံးလီၤလီၤလီၤမၢ်, ဖါပလဲၤကနၣ်ဒီးယၤခီယၤခီ အါတၢ်ဒီးကဲဖံ, အါယခိၣ်နူာ်ထီၣ်လံ ယခိၣ်နူာ်ထီၣ်လံ, နခိၣ်နူာ်ထီၣ်ယၤလီၤ, အဲဖံ, လဲၤဆါယၤတံၢ် ယကလိၣ်ဒီးယသးလၢကသ့ၣ်ကွီလီၤတဒု လဲၤဆါယၤလၢပှၤစီၤပၤလၢန့ၣ်တဝ့ၢ်န့ၣ်, ယလဲၤဆါယၤသၢပီၢ်, အဖံတဲအီၤလံၤဖိတၢ်ကန့ၣ်မၤသ့အီၤ, အဝဲလိၣ်ဒီးသးလၢကသ့ၣ်တဒုန့ၣ်, အဖံကွၢ်ဝဲကသ့ၣ်ဒုဘီၣ်ပျံၤဒီး, ဒီးဖံဒီးညါသၢပီၢ်ဒုအါ, အဝဲလိၣ်ဒီးက့ၤသးလၢပှၤကညီဒီး ဝဲအဖံဒုလီၤကမၢကမၣ်ဒီး အလံၤခွါတဲအီၤဖံ, နဘၣ်သးန့ၣ်လၢယမၤလိတၢ်ကူၣ်ဘၣ်ကူၣ်သ့ယၤအံၤ မၤလိတၢ်ကဲလီၤ, လဲၤဆါယၤမ့ၢ်ဝံၤန့ၣ်, ယပျံၤတဘိန့ၣ်ဃဲးက့ၤယၤအီၤ နမ့ၢ်တဃဲးက့ၤယၤဘၣ်ဒုးတၢ်ကီတၢ်ခဲကအိၣ်ထီၣ်, ပှၤတဘျီဒ်န့ၣ်, တၢ်တဲဝဲဒၣ်မုၢ်ဆ့ၣ်ဒီးန့ၣ်, ဖံဖံမုၣ်ကမဲန့ၣ် အဝဲမူဒီးတၢ်လံၤခွါန့ၣ် အလံၤခွါလိာ်ကဲထီၣ်သးလၢကသ့ၣ်တဒုန့ၣ် အဝဲလဲၤဆါဝဲဒၣ် လဲၤဆါန့ၣ် ပှၢ်ပှၤထံၣ်ဒီး ဖံမုၣ်ကမဲမူလၢကသ့ၣ်ဖးဒိၣ်ဒုးယါလီၤဟု, လဲၤဆါန့ၢ်စီၤပၤဧၢ, မၤတသ့မၤတဘၣ်ဘၣ်အံၤ, လဲၤဆါန့ၢ်စီၤပၤအီၤ, စီၤပၤနၢ်ဟူစီၤပၤဟဲကွၢ်လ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 ၢ်, ဖံမုၣ်ကမဲနီၤမူကသ့ၣ်ကွီလီၤဒုးကနၤနၤ, နကဆါဆံးအါလီၤဖံ, သၢပီၢ်သၢပီၢ်, အီသၢပီၢ်, ပှၤဟ့ၣ်လီၤက့ၤသၢပီၢ်န့ၣ်, လံၤသ့ၣ်ပှၤသ့ၣ် ဖံပျံၤအိၣ်တဘိ ဖံကဃဲးကညါပျံၤဘိနီၤ, ဃဲးခီဃဲးခီဖံ, တဘျီန့ၣ် အဝဲဃဲးက့ၤဝဲအပျံၤတဘိန့ၣ်, ဖံမုၣ်ကမဲန့ၢ်ထီၣ်က့ၤသၢပီၢ်ပှၤ ဟဲက့ၤသးခုဝဲဒိၣ်ကတၢၢ်, နတဘျီဒ်န့ၣ်, မ့မ့ၢ်လၢကသ့ၣ်တဒုန့ၣ် စီၤပၤအဲၣ်ဝဲဒိၣ်ကတၢၢ် စီၤပၤဘုၣ်ဝဲလၢအနီၢ်ပူၤနၤ, နကနၣ်မုၢ်နၤခီပှၤမံမုၢ်ခါန့ၣ်, နတၢ်ပိာ်ဃဲ ပှၤကဲအီၤတမ့ၢ်လၢအသးဒီး, ပှၤကဲအီၤလၢပျံၤမုၢ်ဆ့ၣ်မုၢ်ဂီၤန့ၣ် အဝဲတပျဲၢ်က့ၤသးဒီး လိၣ်ထီၣ်က့ၤသးလၢထိၣ်တဘ့ၣ်န့ၣ်, ဟဲက့ၤယူၤညါ, က့ၤယူၤလၢဖံအိၣ်န့ၣ် လိၣ်ကဲထီၣ်သးလၢပှၤကညီက့ၤမံဃဲ, အပျံၤတဘိန့ၣ်ခီဒုး ကဲဝဲဒ်သိးဒီးအတၢ်ပူၤအလီၢ်က့ၤမး တဘျီနကနၣ်လၢစီၤပၤကးတၢ်အၢၣ်န့ၣ်လၢဂီၤခီန့ၣ် ဟ့, ယကသ့ၣ်ဒုးလဲၤအိၣ်ဖျီၣ်, ပှၤဟဲကးလၢဖံမုၣ်ကမဲဒီး ပှၤဟဲဃု, ပှၤတထံၣ်ကသ့ၣ်ဒီး ဖံမုၣ်ကမဲတဲအီၤ လံၤသ့ၣ်ပှၤသ့ၣ်, ဖံလဲၤဆါန့ၣ်ကသ့ၣ်သုဝံၤလံဒီး, သုဟဲဃုလၢဖံအိၣ် ဖံမၤဘၣ်န့ၣ်, ပှၤကနၣ်မ့ၢ်ယဲၢ်, ပှၤ နတဘျီန့ၣ် တၢ်တဲဝဲပှၤသုသ့ၣ်န့ၣ်နီၤ လၢကၠီပိာ်ဃဲန့ၣ် သူဝဲအတၢ်သ့တၢ်ဘၣ်တၢ်ဂ့ၤတၢ်ဝါရၢန့ၣ် ဟးလံအီၤဒီးယၤန့ၣ်နၤဧၢ, အတၢ်လဲၤကိၢ်လဲၤဂီၤဘၣ်လၢ အ့သ့ၣ်နၤ, ပှၤအ့သ့ၣ်နၤကနၣ်တၢ်လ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 ၢ် ပှၤသၢဂၤအံၤ, န့ၢ်ဘၣ်တၢ်ဂ့ၤတၢ်ဝါလၢယအိၣ်အံၤ မၤဝဲဒ်အံၤ, အ့သ့ၣ်တကီကီ အ့သ့ၣ်သၢဂၤန့ၣ် ကူၣ်လီၤလံနၤဧၢ, တၢ်တဲဝဲတၢ်လၢဟီၣ်ခိၣ်ချၢဃံန့ၣ် တၢ်ဂ့ၤဂ့ၤကဲတၢ်အၢဂ့ၤလီၤနီၤ, အ့သ့ၣ်သၢဂၤနာ်က့ဒီး အိၣ်ဝဲလၢကစၢ်လီၢ်ကစၢ်ကျဲ, ပှၤသူတၢ်ကလီၤဒုး ပှၤအဝဲဒုးထံၣ်တုၤကွၢ်ဖျါဝဲလၢ ပှၤသၢဂၤဒုးန့ၣ်နီၤ ဆူညါဒုးကပၢဆူၣ်ပၢကၠီတၢ် မၤဆူၣ်မၤကၠီတၢ်လီၤ. နကမၤနၢၤအီၣ်ဃီၤတၢ်ဧါ, အ့သ့ၣ်သၢဂၤန့ၣ်ထံၣ်ပာ်ဝဲဒ်န့ၣ်မး, အ့သ့ၣ်သၢဂၤန့ၣ်ဒွးဝဲ, ယကဘၣ်လဲၤမၤဟးဂီၤက့ၤတၢ်လီၤ. ကွဲလီၤဝဲသးအ့သ့ၣ်သၢဂၤန့ၣ်ဟဲဝဲဒၣ်, အ့သ့ၣ်သၢဂၤန့ၣ်ဟဲ, ဟဲန့ၣ်, ဟဲလၢကျဲဟဲဒုးတဲသကိးတၢ်က့ၤ, ပှၤသၢဂၤန့ၣ်ဒုး တမ့ၢ်ပှၤကလီကလးဘၣ်. ဒီးလၢန့ၣ်သၢဂၤန့ၣ်သ့ၣ်ညါကဒီးဝဲနၤဧၢ, ပှၤဒီသိၣ်သၢဂၤန့ၣ်သ့ၣ်ညါဝဲန့ၣ် ပကိးဖှိၣ်လိာ်သးတဲဝဲလၢ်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 , ပအိၣ်ဒီးပကစူၣ် ပအိၣ်ဒီးပကစၢ် ပအိၣ်ဒီးပသရူး ပအိၣ်ဒီးပသရၣ်ဧၢ, နတၢ်ကဟဲမၤအၢမၤသီမၤဟးဂီၤက့ၤပှၤကၠီဒ်ပတူၢ်လိာ်တသ့ဘၣ်, ပကဘၣ်ထီဒါလီၤ. သုသ့ၣ်သၢဂၤန့ၣ်လဲၤခီဝဲလၢကျဲန့ၣ်, နကနၣ်မုာ်ထူၣ်ပှၢ်န့ၣ် အ့သ့ၣ်သၢဂၤန့ၣ်ပၢ်န့ၣ်, တအိၣ်လီၤယမၤတီနၤ, ပှၤ တအိၣ်လီၤတီန့ၣ်ကွၢ်လီၤမဲာ် တဘ့ၣ်အဖိအ့သ့ၣ်သၢဂၤန့ၣ်တၢ် အတခီခီလၢကယဲၢ်မ့ၢ်လၢတၢ်သ့အိၣ်လၢတၢ်ဘၣ်အိၣ်ကန့ၣ် လၢအဝဲတဂၤန့ၣ်လၢဃဲၤလၢဒီလၢဘီလၢနး လၢထိတၢ်သ့တဂၤလၢကျီတၢ်သ့တဂၤန့ၣ်, အဝဲတဂၤန့ၣ်လိၣ်လီၤသးလၢဘီၣ်သိၣ်ဖးပှၢ်ဂၤတဒု, တဘျီန့ၣ်လၢအဝဲတဂၤန့ၣ်တၢ် ကယဲၢ်မ့ၢ်တၢ်သ့တၢ်ဘၣ်လၢအိၣ်ဒီးန့ၣ် ရူးထီၣ်ဝဲတၢ်အူတၢ်ပီမ့ၢ်မၤဝဲမလဲၣ်သ့ၣ်ညါဘၣ်. နဒၣ်အုၣ်လီၤဝဲသးဒီး ဖိၣ်ဃဲဒီး စီၤပၤဖိခွါဒီးသထ့ဖိခွါန့ၣ် ဒုးလံ, ဒုးဒီးဒုး, ဒုးဒီးဒုးနၤ ပှၤ တၢ်တဲဝဲဒုးဝဲဖဲန့ၣ်ထီၣ်ဘးဒီဒီနီၤန့ၣ်, ဒုးဝဲတန့ၢ်ဘၣ်. လၢန့ၣ်သၢဂၤညါဘီၣ် ဂံၢ်ဂ့ၤဘါဂ့ၤ တကးဒံးဘၣ်န့ၣ်, ကဲဝဲပှၤကညီလၢပှၤသူၣ်ဆူၣ်သးဂဲၤ, ကဲပှၤကညီလၢအိၣ်ဒီးတၢ်ခိၣ်ဖးနၤလဲၣ်အါတက့ၢ်နၤ. အ့သ့ၣ်သၢဂၤန့ၣ်မၤအီၤတန့ၢ်ဒီး, အ့သ့ၣ်သၢဂၤန့ၣ်မၤအီၤတန့ၢ်ဘၣ်. တၢ်လံၣ်န့ၣ် တၢ်တဲဝဲတၢ်လိၣ်ကဲထီၣ်သးသ့ မ့ၢ်သူဝဲတၢ်အိၣ်ဒီးတၢ်ပံအိၣ်ဒီးတၢ်ကျၢၤကန့ၣ်အသး တၢ်အ့သ့ၣ်သၢဂၤန့ၣ်မၤတန့ၢ်ဒီး, သုသ့ၣ်ယါဖုအ့သ့ၣ်ဒံး, အ့သ့ၣ်န့ၣ်သံညီမးသၢဂၤန့ၣ်နၤ, မၤတဘၣ်ဘၣ်. ဆိကမိၣ်ဒ်ဒဲတိၢ်ဒဲးဘးကီးဘၣ်လဲၣ်, တၢ်တမ့ၢ်ပကူၣ်ဒီးတၢ်အၢလၢပသရၣ်ပခီၣ်ဝဲ, ပသရၣ်ကဟဲမၤဟးဂီၤပတၢ်ဒုးအါအဲၣ်ဘၣ်နၤ. တဘျီန့ၣ်သုသ့ၣ်န့ၣ်မၤဂ့ၤမၤဝါညီသရၣ်န့ၣ် တၢ်ပလံၤလၢညီတၢ်ဒဲးတိၢ်တၢ်ဒဲးဘးဝဲ ဆိကမိၣ်, တၢ်ဒဲးဘးအီၣ်သံသိဒၣ်ဝဲယၤ. ပှၤတဘျီန့ၣ်သုသ့ၣ်န့ၣ် က့ၤဝဲလၢအဟံၣ်အဃီန့ၣ် နက့ၤလၢအဟံၣ်အဃီန့ၣ် ဆိကမိၣ်ကအိၣ်မုာ်အိၣ်ခုၣ်ဒီး, တၢ်ရူးဒီးလၢ ပှၤကီၢ်တကီၢ် တၢ်တဲဝဲကီၢ်တကီၢ်န့ၣ်အိၣ်လၢကီၢ်ကဒၢတကပၤန့ၣ်, ပှၤကီၢ်တကီၢ်န့ၣ် ကဲဝဲကီၢ်တကီၢ်လၢသုးအါသံၣ်အါနၤ, တဲတသ့လၢၤဘၣ်. ပှၤခူပှၤဝ့ၢ်အဂၤန့ၣ် ကွၢ်ဝဲမ့ၢ်ဂ့ၤန့ၣ် လဲၤဒၣ်အုးဝဲဒုးဝဲမ့ၢ်သံန့ၣ် ပၢဝဲနၤဧၢ, ကီၢ်တကီၢ်န့ၣ် ကီၢ်ဒိၣ်တဲဝဲ တဘျီန့ၣ် အဝဲဒုးဝဲပှၤကီၢ်တကီၢ်ဘၣ်တကီၢ် တကီၢ်ဘၣ်တကီၢ် ပၢဝဲတကီၢ်ဘၣ်တကီၢ် တကီၢ်ဘၣ်တကီၢ်နၤ တပျ့ၤ တပျ့ၤတပျ့ၤဟဲဘူးဒီးလၢ နကၠီဖိၣ်ဃဲအသိၣ်လၢကဲဝဲစီၤပၤဖိခွါတဂၤန့ၣ် အကီၢ်တၢ်ပၢတၢ်ပြးန့ၣ်, ကွၢ်တလီၤဆီဒီးတၢ်တဲဝဲ ဆွံၣ်ဝဲၤဘၢထီၣ်ခီလီၤက့ၤဘၣ် ကွၢ်ဝဲပှၤခူပှၤဝ့ၢ်ဘၣ်သးပၢဝဲ ရှဲထိလီၤလံၤလံၤ ကွဲးလီၤလံၤ ကွဲးလီၤလံၤ အအံၤန့ၣ် ဆူမဲာ်ညါနွံသီမ့ၢ်ပှဲၤန့ၣ် ပကလဲၤဒုးသု အိၣ်ကတီၤသုသး, သုဝံၤန့ၣ် သုပြဲးက့ၤအီၤမ့ၢ်န့ၢ်ဒီးသုပၢ, သုပြဲးက့ၤအီၤမ့ၢ်တန့ၢ်ဘၣ်ဒီး ပကပၢလီၤ. ပှၤ နကစီၤပၤထံၣ်လီၤဝဲန့ၣ် လၢ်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  ဖိခွါ, ဖိခွါ, အအံၤပှၤကဟဲဒုးပှၤ ပှၤကဟဲယၤပှၤဧါ, မ့မ့ၢ်လၢစီၤပၤဖိခွါဒိၣ်ကတၢၢ်န့ၣ် နတၢ်ကဲလီၤလိၣ်ဝဲလဲၣ်. မ့မ့ၢ်လၢအဖိခွါလၢအဆံသၢဂၤန့ၣ်ဒုး ပမၤတၢ်တဘၣ်, အဆံဃုဂၤန့ၣ်မၤတၢ်တဘၣ်ဒီး သုသ့ၣ်န့ၣ်ဘၣ်ဝဲလၢအဝဲၢ်ခးလၢ်ကီဝဲန့ၣ်, တၢ်မ့ၢ်သးဒီးသုသ့ၣ်န့ၣ် တၢ်တဲဝဲဒီပုၢ်ဝဲၢ်လီၤမး တအံးလီၤဆီက့လီၤသးဘၣ် ဃူဂ့ၤမး လီၤဖိသၣ်လီၤ နာ်က့ ပှၤတဘျီန့ၣ် စီၤပၤဖိခွါဝဲၢ်ကိးဂၤန့ၣ် ကိးဃီၤဝဲအသမူသကိး အသိၣ်ဖဲန့ၣ်ခံဂၤန့ၣ် သိၣ်ဟဲလံ တဲလၢပှၤကဒုးအီၤကန့ၣ်ကန့ၣ် အါအါ တၢ်တဲအီၤခီၣ်ထံးခါပဆဲးသွံၣ်အီၣ်ညၣ် ပတဲလိာ်သး နလီၤဘၣ်တၢ်ကီတၢ်ခဲ ပမၤစၢၤလိာ်သး ဝဲတၢ်ကဲလီၤဒုးပြဲးလီၤ ဘၣ်နမံၤဘၣ်. တဘျီန့ၣ်န့ၣ် အလိၣ်ထီၣ်ဝဲအသး တဲလီၤဝဲအသးလၢ နကလဲၤဒုးဝဲသၢဂၤလီၤ. စီၤပၤကနၣ်ဝဲ ဟု, ပှၤကဟဲဒုးပှၤတၢ်လၢဒီခူလၢဒီဝ့ၢ်ညါ နလဲၤဒုးသၢဂၤ နမၤပ့ၤအဖိခွါ အလါတၢ်တဲအီၤပၢ်, နမၤတပ့ၤဒ်လဲၣ် ပ့ၤ အပၢ်အီၤဒီးတတဲနီတမံၤဘၣ်. နကနၣ်န့ၣ်တုၤလၢတၢ်ဆၢကတီၢ်ဘူးထီၣ်န့ၣ်, နစီၤပၤဖိခွါတဂၤ, သထ့ဖိခွါတဂၤ, ကၠီဖှိၣ်ဃဲတဂၤ ဒီသိၣ်သၢဂၤန့ၣ် လဲၤဝဲလၢတၢ်ဒုးပျီန့ၣ် လဲၤဝဲလၢတၢ်ဒုးပျီန့ၣ် တၢ်တဲဝဲ ပှၤလၢန့ၣ်တဖှဲးဒုး ဟဲတလီၤဆီတတၢၢ်ဃံသးဘၣ် တၢ်တဲဝဲ နကွၢ်ဒီးဂ့ၤ, ဟဲဘူးထီၣ် ဘူးထီၣ်ဒုး တီဝဲလၢဖိဒိၣ်သၢဂၤန့ၣ်, စီၤပၤန့ၣ်ကွၢ်လီၤ, ဖိဒိၣ်, ပှၤကလဲၤဒုးတၢ်ယၤဒီး, သုဟဲအိၣ်မးလၢကျဲ, ဘၣ်ကျီသံသုလၢ ယညၣ်ဂုာ်ဃံဃီအံၤ, နကွၢ်ကွၢ်ယညၣ်ဂုာ်ဃံန့ၣ်, ဖးပျဲၢ်ထးအုးဒီးအနးဝါကလၢ်တဘ့ၣ်န့ၣ်, နဘၣ်ကွၢ်ဒီးတၢ်တဲအီၤအါအါဖးတံၢ်, နကလဲၤဒုးနကဲဝဲယခူယဝ့ၢ်နီၤ, လဲၤဒုးမ့ၢ်ဘူးလဲၤဒုးတထံၣ်, စီၤပၤကွၢ်လီၤဟု, ဖိဒံဖိသၣ်န့ၣ် ဆိကမိၣ်တၢ်လိာ်ကွဲဂၤဒ်အံၤ, ပှၤကလဲၤဒုးတၢ်ယၤတၢ်န့ၣ် ဟဲတဲမးနခူနဝ့ၢ် ယကကျီသံသုခဲလၢာ်နီၤ, လၢန့ၣ်တဖှဲးန့ၣ်, ဘၣ်သးကျီကျီသု, ဝါ, တဘျီန့ၣ်အသုသ့ၣ်သၢဂၤန့ၣ် လိၣ်ထီၣ်ဝဲသးလၢဘီၣ်သိၣ်ဒီး လိၣ်ထီၣ်သးလၢဘီၣ်သိၣ်တထံၣ်န့ၣ်, အံးဆဲးထူအံးတပလုာ်ဝဲကစီၤပၤဒီးအဖိအလံၤတရၢန့ၣ် ဝ့ၢ်လၢန့ၣ်တဖှဲးတဖုသံပျီၢ်ဃီ ခးလၢကျိခးတပိၢ်, ကျီလၢဃဲၤကျီတနုာ် ဆဲးလၢဒီဆဲးတဖျိ ခးလၢပျၢ်ခးတနုာ်န့ၣ်, ဝ့ၢ်ဘီၣ်သိၣ်ဖးဒိၣ်သၢဒုန့ၣ်, ဖီသံအံးသံဝဲသ့ၣ်သ့ၣ်န့ၣ် တဂၤဝံၤတဂၤ တဂၤဝံၤတဂၤ တဂၤတပျ့ၤ တပျ့ၤတပျ့ၤန့ၣ် တၢ်ဘီၣ်သိၣ်နီၢ်ဒိၣ်နီၢ်ထီဝဲ ဝါတဘျီန့ၣ် ကစီၤပၤကွၢ်ဝဲ အပျဲၢ်အဘီၣ်တရၢန့ၣ် တၢ်တဲဝဲ ဝါတမုၢ်ထူမးတအိၣ်ဒီးသံကၠီ, နတုၤလၢသံန့ၣ်ဟု, အိၣ်တ့ၢ်ကစီၤပၤတဂၤန့ၣ် ကစီၤပၤန့ၣ် တၢ်ယါဖုအီၤဒ်န့ၣ်, ခံကုာ်သၢကုာ်ခိၣ်ကဲထီၣ်ခံ ခံကဲထီၣ်ကုာ်န့ၣ်, သံဖဲန့ၣ်တိၢ်, ဝါ, တဘျီန့ၣ်ဒုးနကွၢ်ဒီးဂ့ၤ, သုသ့ၣ်န့ၣ်လိၣ်ထီၣ်က့ၤသးလၢပှၤကညီန့ၣ် ကွၢ်လီၤမဲာ်နံၤကမူၤကမူၤန့ၣ် ဟဲက့ၤဝဲဒၣ် တုၤလၢဟဲက့ၤဝဲတဘျီဃီလီၤဒ်န့ၣ်, ဝ့ၢ်ပှၤမ့ၢ်အခူဖိအဝ့ၢ်ဖိသ့ၣ်ညါဘၣ်နၤ လီၤကမၢကမၣ်နၤဧၢ, နပှၤသုးမုၢ်သံၣ်ဘိပှၤဟဲဒုးတၢ်လၢတၢၢ်ဃံသးညါဒီး, ပှၤအၢၣ်ဝဲသၢဂၤဒ်ဒီး, ဘၣ်ဒီးပှၤသၢဂၤဒ်တမ့ၢ်ပှၤလိာ်ခိၣ်လိာ်ကွဲထးမဒါအံၣ်စံၣ်ပြဲးဘၣ် တဘျီန့ၣ်, တၢ်တဲဝဲဒၣ်ပှၤစီၤပၤဖိခွါန့ၣ် တဲလီၤဝဲဒၣ် အဝဲအသိၣ်လၢပိာ်ဃဲန့ၣ် တၢ်တဲအီၤခွါသိၣ်, နဲဒၣ်နခူတအိၣ်နဝ့ၢ်တအိၣ်ဘၣ်, နမ့ၢ်ဒၣ်ပှၤနီၢ်ဖိနီၢ်ယာ်လီၤ. အဃိန့ၣ်ဒီးကဲ, လဲၤပၢက့ၤနဲဒၣ်တၢ်လၢပဝ့ၢ်တဝ့ၢ်န့ၣ်, မ့မ့ၢ်လၢပဝဲဟီဒီး ပကသးမံထွဲပကသးခုကၢန့ၣ်လီၤ. နပိာ်ဃဲကွဲထီၣ်ဒၣ်ဖံန့ၣ်, ပိာ်ဃဲကွဲထီၣ်ဒၣ်ဖံန့ၣ်လဲၤဝဲလၢပဝ့ၢ်တဝ့ၢ်န့ၣ်, တုၤလၢဝဲလဲၤဝဲတုၤန့ၣ် ဘိပှၤထံၣ်ဒီး, ပှၤကလဲၤဒုးတၢ်ယၤဒၣ်ဟဲက့ၤလၢမတၤတဂၤလီၤ. ပိာ်ဃဲတဲအီၤ ဖိသ့ၣ်လံၤသ့ၣ်, ယကဲထီၣ်သုကၠီလိာ်သုကၠီပၤလံ, သုကၠီလိာ်ကၠီပၤန့ၣ် ယတၢ်အုးယကျီသံလၢာ်လံ. အဝဲတနၢ်ယံၤဘၣ်နၤဧၢ, ဝဲကွၢ်ဒီး ဖိဒိၣ်ပိာ်ဃဲဟးဒီးဖံသးပှၢ်တဂၤ ကကျီသံမးလၢပကၠီလိာ်ကၠီပၤ, ပှၤဟးဃုသ့ၣ်ညါထံဂ့ၢ်တၢ်ဂ့ၢ်လၢခံ, နပှၤတဂၤအံၤမၤဘူၣ်တဘူၣ်ဘၣ်နၤဧၢ, ဝဲအံၤပှၤဃးဃ့နၤ, တဘျီဒ်န့ၣ်, တၢ်တဲဝဲအဝဲပၢထံအီၣ်ကီၢ်ဖဲန့ၣ် ပိာ်ဃဲန့ၣ်, ကၠီပိာ်ဃဲန့ၣ် ပၢထံအီၣ်ကီၢ်ဖဲန့ၣ် တနံၤဝံၤတနံၤ, တသီဝံၤတသီနၤ, ဒီးကၠီၤပၤန့ၣ် အိၣ်ဒၣ်ဖိမုၣ်ဖဲန့ၣ်တဂၤက့ ဝဲအိၣ်ဝဲနံၤအါသီအါလီၤဒုး ကၠီပိာ်ဃဲန့ၣ် တၢ်တဲဝဲနကွၢ်ဒီးဂ့ၤက့ၤလီၤ. ဝဲဒိၣ်ပိာ်ခွါတီၢ်ပျံၤ, နဒိၣ်ပိာ်ခွါဒီးဒုၣ်ဒီးဒ့ကၢ်နးနၤ, ဝဲနံၤအါသီအါပၢတၢ်နံၤအါသီလီၤဒုး, အကၠီၤပၤမါန့ၣ်နၤ, ဝဲကွၢ်အိၣ်ဒၣ်ဖိမုၣ်, လ့ဂၤဒုးကျီသံယဝၤဒုး, နကဘၣ်န့ၢ်ဒီးယဖိမုၣ်ဒီးဃီ, တဘျီန့ၣ်ပှၤတ့ဃုာ်ဖျီဃုာ်ညါဒီးကၠီၤပၤဖိမုၣ်န့ၣ် တုၤလၢအဝဲထီၣ်လိၣ်ထီၣ်ပာ်ဖဲန့ၣ်, တဘျီညါ ပှၤပိာ်ဃဲပျုၤထးယွၤဧဲ, ပၢထံအီၣ်ကီၢ်န့ၣ် တအိၣ်ဒီးတၢ်ဒုးတၢ်ယၤဘၣ်, ပှၤဖှီၣ်ဖိယာ်ဖိတအိၣ်ဘၣ်နၤဧၢ, အိၣ်ဒၣ်ထဲန့ၣ် ပှၤမၤသ့အီၣ်သ့လီၤ. ပိာ်ဃဲန့ၣ် ပၢထံအီၣ်ကီၢ်န့ၣ် တနံၤဝံၤတနံၤ, တသီဝံၤတသီ, တနွံဝံၤတနွံ, တလါဝံၤတလါနၤ, ယံာ်ထီၣ်, ယံာ်ထီၣ်ဘျီန့ၣ် နတၢ်တဲဝဲပှၤခူဖိဝ့ၢ်ဖိ ပှၤဒူဖိ ပှၤတဝီဖိ ပှၤအိၣ်အါဟံၣ်အိၣ်အါဃီန့ၣ်, နတၢ်, အပှၤသူၣ်ဘၣ်သးလီနၤ, ပှၤကွၢ် ပှၤပိာ်ဃဲတဂၤဒုးပၢထံအီၣ်ကီၢ်ကၢ်နး ပကဘၣ်လဲၤအိၣ်လၢအတၢ်ပၢဖီလာ်, ပမ့ၢ်အိၣ်လၢအတၢ် ပၢဖီလာ်ဒုး ဘၣ်ဒီးပမၤကထီၣ်ပအီၣ်ကထီၣ် ပဝ့ၢ်ပှၤခိပှၤဝ့ၢ်လၢအဂၤန့ၣ် ပှၤဟဲသုးဘူးသးလၢအတၢ်လီၢ်တၢ်ကျဲန့ၣ်ဒီဒူၣ်ညါနၤ တဝီဖိမ့ၢ်ဂ့ၤ ဟံၣ်ဖိမ့ၢ်ဂ့ၤန့ၣ်, ဒီးလၢအယံၤန့ၣ် အိၣ်ဒီးစီၤပၤဖးဒိၣ်တဝ့ၢ်ယံၤ, စီၤပၤတဝ့ၢ်နာ်က့န့ၣ် နၢ်ဟူဘၣ်လၢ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 ် နမ့ၢ်ဝဲလဲၣ်. ပှၤတဲဝဲဖိၣ်ဃဲတဂၤန့ၣ် တၢ်အခူကၢန့ၣ် အဝ့ၢ်ကၢန့ၣ် လါယကလဲၤဒုးဒံးဧါ ဖးပျဲၢ်စဲထိလီၤဝဲအမံၤသၣ် ဘၣ်ဃးလၢကွဲးလီၤလံာ်ကွဲးလီၤလဲၣ် ဆၢဝဲမဲာ်ဆံးန့ၣ် ဃဲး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 နၤ, ဖိၣ်ဃဲကွၢ်လီၤဝဲ, ဖဲလဲၣ်ပှၤမံၤပှၢ်, နဖးလံာ်ဘဲထံၣ် ယဖးတဘၣ်ဒီး, ဒီးအမါဃီဒီးတၢ်မိၣ်န့ၢ်သးက့ အမါတၢ်ဒီးပှၤဖုပှၢ်န့ၣ် ထီၣ်လၢလိၣ်ထီၣ်လၢပှၤညါလံာ်လဲၢ်နဖးတဘၣ်အီၤ, တၢ်တၢ်ပှၤမံၤပှၢ်, တဲအါတဂ့ၤ, နဝၤအံၤန့ၣ် အခီၣ်ထံးခီၣ်ဘိကဲဖိၣ်ဃဲလီၤနီၤ ထီၣ်ဘၣ်ကၠိနီတဘၣ်နၢ်ဟူဘၣ် ခံယံၤအ့ခံယံၤဘံမးတဖျိဘၣ်, အဃိန့ၣ်ဒီး ကဲ, ဖးတထံၣ်, တဘျီန့ၣ် အမါန့ၣ်ဖးလီၤဝဲဃဲး, ဃဲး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 ဝံၤန့ၣ်, မါတဲအီၤပှၤဖုပှၢ်တၢ်ပှၤကဟဲဒုးပှၤဧါ, ပှၤကဟဲဒုးပှၤအီၤ, ဒၣ်ဝဲ, ဒၣ်အုးဒၣ်ဝဲတထံၣ်, တဘျီန့ၣ်တၢ်ဟူထီၣ်သါလီၤလၢ ပှၤကဟဲဒုးအီၤန့ၣ်, တဲတသ့လၢၤဘၣ်, အခ့အပှၤတၢ် အခ့အပှၤတရၢန့ၣ် တဖိၣ်ဃဲကျီသံဝဲကျါဒံးဒီး, အဖိၣ်ဃဲကျီသံအကျါဒုး ဝဲသုးမုၢ်သုးဘိအိၣ်တ့ၢ်ကျီလၢအဘျဲၣ်အစဲးန့ၣ် အိၣ်ဝဲပှၤပျံၤတၢ်လံ ဖိၣ်ဃဲန့ၣ် ပျံၤတၢ်ဖုတၢ်တဂ့ၤ, ဒ်သိးဖိသ့ၣ်လံၤသ့ၣ်, ယကဲကၠီၤလိာ်ကၠီၤပၤဒီက့ညါဒုး ပိာ်ခွါဒုးအိၣ်ဒီးခိၣ်နူာ်ဒုး ကဘၣ်အိၣ်ဒီးတၢ်ကူၣ်က့ၤသၢ, တဘျီန့ၣ် အဝဲနီၣ်ဘၣ်ဝဲလၢအသိၣ်ကၠီၤပၤဖိခွါ, နီၣ်ဘၣ်ဝဲလၢအသိၣ်သထ့ဖိခွါန့ၣ် တဲဝဲအမါန့ၣ် တၢ်ဒီးပှၤမုၢ်ပှၢ်, ယကလဲၤဟးအိၣ်ကိးယသိၣ်တစိၤနီၤ, လဲၤပိာ်နခံသ့ဧါ, အၢသ့, ကွဲလီၤဝဲသးဒီးအမါန့ၣ်လဲၤဝဲနၤ ပှၢ်လဲၤဝဲလၢအသိၣ်န့ၣ်, ဝ့ၢ်အသိၣ်လၢသထ့ဖိခွါနာ်က့န့ၣ် အိၣ်ဒီးဖိဒီးမါက့ၤလံ နတၢ်တအိၣ်လီၤတီၤန့ၣ် နကွၢ်ဒီးဂ့ၤနၤ ဘျီ အၢ သိၣ်ပၢၢ်လီၤလံမ့ၢ်, ပှၢ်တဲသကိးတၢ်သၢဂၤန့ၣ်, တဲသကိးတၢ်သၢဂၤန့ၣ် တဲတဲတၢ်, တၢ်တဲအီၤတၢ်မၤကိၢ်ဘၣ်ဂီၤတဂ့ၤ ပှၤကိၢ်န့ၣ်ပှၤဂီၤလီၤ တၢ်ဒုးအိၣ်တၢ်ယၤအိၣ် ပကဒုးယဲနၤတထံၣ် သုသ့ၣ်သၢဂၤန့ၣ် ပအီၣ်လီၤခံသၢဂၤနၤ, အခ့အပှၤတဲအီၤ အ့ ဒီးကစၢ်စီၤပၤ, ဘၣ်လဲၤပျၢ်သုခံဂၤသၢနၤ, လိၣ်လဲၤပျၢ်ပခံဘၣ်, တၢ်ဒုးတၢ်ယၤပကဒၣ်လၢပကစၢ်သၢဂၤလီၤ, သုသ့ၣ်ဒီသိၣ်သၢဂၤန့ၣ်, ဒီးဖိၣ်ဃဲအမါတဂၤန့ၣ် က့ၤဝဲလၢအခူအဝ့ၢ်န့ၣ်, နပှၤလဲၤတုၤလၢအခူအဝ့ၢ်န့ၣ် လၢ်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 သိၣ်, ဖု, နၤအံၤတကဘုးမုၢ်, နသုးမုၢ်သုးဘိအိၣ်တစဲးဖိဒီး ဘၣ်ဆၣ်သနာ်က့ ပဝဲနထံဖိကီၢ်ဖိအါတံၢ်နၤ, ပှၤကွၢ်ဒီးဝဲတၢ်သူၣ်ထီၣ်န့ၣ် တဖျၢၣ်ဒိၣ်တဖျၢၣ်ဒိၣ်န့ၣ်, တလီၤဆီဒီးပှၤတဲထီၣ်ကူတဲထီၣ်ဝ့ၢ်လၢဘ့လါမ့ၢ်အိၣ်ခဲမဲာ်ထံကလၤယံၤဘၣ်, ပှၤ နအိၣ်ဝဲဖဲန့ၣ်တုၤလၢအနံၤဘၣ်သီဘၣ်န့ၣ် ကၠီဖိၣ်ဃဲတဂၤ, ဒီးအဝဲစီၤပၤဖိခွါတဂၤ သထ့ဖိခွါတဂၤ သုသ့ၣ်ဒီသိၣ်သၢဂၤန့ၣ် လဲၤဝဲလၢတၢ်ဒုးပျီန့ၣ် စီၤပၤသၢဂၤဒဲးလီၤ. နလၢန့ၣ်ပှၤခူပှၤဝ့ၢ်ဟဲ ပှၤဝ့ၢ်ဒိၣ်ပှၤဟဲဒီးသုးမုၢ်သုးဘိန့ၣ်, ပှၤဟဲတုၤပှၤတိၢ်န့ၣ်န့ၣ် ဖလီ ဖိဒိၣ်ဖိၣ်ဃဲ, ယနၢ်ဟူလၢပှၤတဲဝဲနပၢထံအီၣ်ကီၢ်ယါန့ၣ်ယါန့ၣ်မ့ၢ်ဧါ, ကဲ, ဒီးသုသၢဂၤအံၤ သုကူသုသိးတၢ်လီၤဂာ်လၢသုကဲကၠီလိာ်စီၤပၤသၢဂၤဒဲးလီၤမၢ်. လၢန့ၣ်အတၢ်တဲအီၤ ဖါတံၢ်စီၤပၤဘၣ်လဲၣ် ပကဲကၠီလိာ်စီၤပၤလီၤ တၢ်တဲအီၤဖါတံၢ်စီၤပၤဧၢ, ဝဲတရၢန့ၣ် ပတအဲၣ်ဒိးတၢ်ဒုးတၢ်ယၤတၢ်သံတၢ်ပှၢ်ဘၣ် နၢ်ဟူဧါ ပတအဲၣ်ဒိးပၢသုခူသုဝ့ၢ်ဘၣ်, က့ၤ နက့ၤက့ၤလၢသုခူသုဝ့ၢ်န့ၣ်, ခဲကဒီးသုဖိသုလံၤသုဖိသုမါ ပအိၣ်မုာ်ကမဲဖိဃဲဒီး ပကွၢ်ထွဲက့ၤသုတကဲဘၣ်. စီၤပၤကွၢ်လီၤအ့ဟ့ တၢ်ဒဲးဘးသံဆါ, သုတဘၣ်တဲယၤဒ်န့ၣ် ယကပဲာ်သီၣ်တဲာ်သုဒီးယညၣ်ဂုာ်ဃံနီၤ. ထီၣ်အုၣ်ထီၣ်ဃီဒီးအနါန့ၣ်, ကဲ ပျဲၢ်သ့ၣ်ဘီၣ်သ့ၣ်, အတလိၣ်လၢဘၣ်လဲၤဒုးစီၤပၤဘၣ် စီၤပၤဟဲတုၤလၢပအိၣ်လံ ပကျီသံဟီဝါလီၤ. ပျဲၢ်ဘီၣ်ဝါလံ. သုသ့ၣ်သၢဂၤတဘျီညါန့ၣ် လိၣ်ထီၣ်ကဒီးသးလၢဘီၣ်သိၣ်န့ၣ်, နပှၢ်တပျ့ၤလံ. အအံၤဒီးအံၤဖီဒီးဖီနၤ လိၣ်ထီၣ်သးလၢဘီၣ်သိၣ်ဘျီဘျီ, လိၣ်ထီၣ်သးလၢထိၣ်ဒိၣ်ဘျီဘျီ, လိၣ်ထီၣ်သးလၢဂုၢ်ဘျီဘျီ, လိၣ်ထီၣ်သးလၢပယိၤဘျီဘျီန့ၣ်, တၢ်တဲဝဲတနံၤမုၢ်မးတအိၣ်ဘၣ်န့ၣ် စီၤပၤတဝ့ၢ်န့ၣ်ဒီးအခ့အပှၤန့ၣ် မ့ၢ်အပျဲၢ်ကထိကလးသ့ၣ်ညါဘၣ် သံကျါ, တၢ်ဂၤမးတအိၣ်တ့ၢ်လၢၤဘၣ်န့ၣ် မၤန့ၣ်, ပှၤ နသုသ့ၣ်န့ၣ် ကွၢ်လီၤမဲာ်ယၢ်ခီယၢ်ခီ ပှၤဝဲတရၢဒုး နဘၣ်ဒီးတစိၤညါတဃၣ်ညါဒ် မ့ၢ်လၢပှၤဒုးပှၤယၤပှၤကနၢလၢၤဘၣ်, တၢ်တဲအီၤသိၣ်ဧၢ, ကဲပက့ၤတခီ, ပကဘၣ်က့ၤမၤလံာ်မၤလဲၢ်အိၣ်ဒံး. အသုသ့ၣ်န့ၣ်တၢ်ဟဲက့ၤတုၤလၢ တဂၤလၢခူတဂၤလၢဝ့ၢ်န့ၣ် ကွဲထီၣ်ဝဲလံာ်ပာ်လီၤဝဲတၢ်သိၣ်တၢ်သီလံ. စးထီၣ်မုၢ်နံၤနံၤဆူညါန့ၣ် ပတလီကီတၢ်ဒုးတၢ်ယၤလၢၤဘၣ်, တၢ်ဒုးတၢ်ယၤပတလိၣ်ဘၣ်လၢၤဘၣ်. အဃိန့ၣ် တလိၣ်လၢသုဟဲဒုးပခူပဝ့ၢ်ဘၣ်. ပှၤကစီၤပၤဖိခွါလၢ နတၢ်တဲဝဲန့ၢ်ဝဲအမါတတၢတဂၤန့ၣ် နတဲဝဲဒၣ်အသိၣ်ဖိဃဲဒီးအသိၣ်သထ့ဖုပှၢ်ဖိခွါန့ၣ်, အဲၣ်တၢ်တဲအီၤသိၣ်, ဟဲက့ၤဆီညီသုခူသုဝ့ၢ် လၢယဝ့ၢ်ဃိၣ်ဃၢၤမး, ပဝဲသၢဝ့ၢ်န့ၣ် ပကဆီဘူးလီၤပသး, ပကသူၣ်ထီၣ်ဟံၣ်သူၣ်ထီၣ်ဃီဘူးလီၤပသး, အဃိန့ၣ်ဒီး ပကမၤသကိးတၢ်, ပမ့ၢ်ဒၣ်ဒီသိၣ်လီၤ. ပကမ့ၢ်ကစီၤပၤသၢဂၤဖဲဝ့ၢ်တဝ့ၢ်ဖးဒိၣ်န့ၣ်, အဃိန့ၣ် ထံဖိကီၢ်ဖိ ပှၤခူပှၤဝ့ၢ်လၢအဂုၤအဂၤမ့ၢ်နၢ်ဟူဘၣ်ပကစီၤဒီး နၢ်ဘၣ်ဒီးတစိၤခံစိၤလၢပစိၤညါအံၤန့ၣ် တၢ်ဒုးတၢ်ယၤဒုးအိၣ်တသ့ဘၣ်. နကနၣ်တဘျီန့ၣ် တၢ်ဒ်သိးဒီးအသိၣ်တဲလိာ်သးအသိးန့ၣ် တၢ်တဲဝဲသုသ့ၣ်ဒီသိၣ်သၢဂၤန့ၣ် မ့ၢ်ဝံၤတဂၤဒီးဝံၤလီၤ. ကၠီပိာ်ဃဲန့ၣ် ပှၤလဲၤဝဲလၢပှၤဝ့ၢ်လၢ အဝဲဒုးနၢၤဝဲလၢတၢ်ကဟဲဒုးအီၤတဝ့ၢ်န့ၣ် လဲၤတဲဝဲဒၣ်ပှၤထံဖိကီၢ်ဖိကဲ, ထံဖိသ့ၣ်ကီၢ်ဖိသ့ၣ်, ကယဲၢ်မ့ၢ်ပှၤကူပှၤကညီကိးဒံကိးဂၤဒဲးသ့ၣ်, ကၠီထီၣ်သုတၢ်ဖိတၢ်လံၤ, ကၠီထီၣ်သုလီၢ်သုကျဲန့ၣ်, သုကဘၣ်လဲၤသူၣ်ဟံၣ်သူၣ်ဃီလၢ ဘူးထီၣ်လၢယသိၣ်အဝ့ၢ်လၢန့ၣ်, နမ့ၢ်ဘၣ်ဃးလၢသုတၢ်သူၣ်ထီၣ်ဝဲဒုး, သုကဘၣ်ပာ်လီၤဃီက့ၤအီၤလီၤ. အဃိန့ၣ်လဲၤ, လဲၤသူၣ်ထီၣ်သုခူသုဝ့ၢ်လၢန့ၣ် ဘၣ်ဃးလၢတၢ်အီၣ်တၢ်အီ, လၢတၢ်လၢာ်ဘူၣ်လၢာ်စ့ၤတၢ်ဘူးအလဲၣ်န့ၣ် ကကဟံးမူဒါတထံၣ်, တၢ်အီၣ်တၢ်အီန့ၣ် ကၠီထီၣ်သုဒံၣ်သုဖိန့ၣ်လဲၤ, အိၣ်တ့ၢ်အီၤဖဲအံၤနီတဂၤတဂ့ၤ, သုလိၣ်တအိၣ်လၢၤဘၣ်, သုပာ်တအိၣ်လၢၤဘၣ်, ယဒုးသုလိၣ်သုပာ်နၢၤလံဒုး, သုကဲထီၣ်ယပျဲၢ်ယဘီၣ်ယခ့ယပှၤယဖိယလံၤခဲလၢာ်ကဲ, လဲၤတထံၣ် သုမ့ၢ်လဲၤအိၣ်လၢန့ၣ် တမ့ၢ်လၢသုကတိၤဒီးတၢ်ဒုးတၢ်ယၤ, သုကတိၤဒီးတၢ်အၢတၢ်သီက့ၤဘၣ်. တဘျီန့ၣ် ပှၤဝဲကနၣ်ဒီးမ့ၢ်က့ၤနၤ, ပှၤလဲၤဝဲဒၣ်, ပှၤတဘျီန့ၣ် သုသ့ၣ်သၢဝ့ၢ်န့ၣ် က့ၤဆီဖှိၣ်လီၤဝဲသးတဝ့ၢ်ဃီနၤ, တုၤလၢဆီဖှိၣ်လီၤဝဲသးတဝ့ၢ်ဃီဝံၤန့ၣ်, တၢ်တဲဝဲဒၣ်ပၢ ဆီလီၤပျဲးတၢ်သိၣ်တၢ်သီလၢတၢ်ဒုးတအိၣ်တၢ်ယၤတအိၣ်ဘၣ်န့ၣ် နကွၢ်ဒီးဂ့ၤ, ပှၤသူၣ်ထီၣ်ဝဲဟံၣ်ဃီဒ့ယံာ်ဒ့အါထီၣ်ဒ့ယံာ်ဒ့ဒိၣ်ထီၣ်န့ၣ်, ပှၤဟံၣ်ပှၤဃီလၢအဂုၤအဂၤဒီး နဟဲဝးလီၤဝဲက့ၤလီၤ. အသုသ့ၣ်ဒီသိၣ်သၢဂၤန့ၣ် လၢတၢ်သူၣ်ဖှံသးဖှံပူၤန့ၣ် နံၤမးကမူၣ်ကမူၣ်နၤ, မ့မ့ၢ်လၢ ဖံဖံတိၣ်နီၣ်န့ၣ် ကွၢ်ထီၣ်ဝဲလံကွၢ်, ဖံလံၤ, တဘျီညါဒုး ဖံဒုး အီၣ်မံအီၣ်ဟါအီၣ်အ့ၣ်ဆါ, အီၣ်တလဲၣ်ဒီးအီၣ်လူဝံၤလီၤမးနၤ, ပှၤ ဖံဖံမုၣ်ကမဲသးခုဝဲဒိၣ်ကတၢၢ်, အလံၤခွါန့ၣ်န့ၣ် တၢ်တဲ ဖံဧၢ, တၢ်လၢပှၤကၢၣ်ပှၤကျူန့ၣ်န့ၣ် ဆိကမိၣ်ဆံးတသ့ဘၣ်. တၢ်တဲဖံလံၤ, ဖံတဆိကမိၣ်ဆံးဘၣ်, ဒ်သိးလၢဖံဖီၣ်အမ့ၤဖီၣ်အထံကမံအဂီၢ်န့ၣ် ဖံအူသူၣ်အူဖးဒီးမ့ၣ်အူသ့ၣ်တၢ်လီၤ. ဖံဆိကမိၣ်ဆံး ဖံလံၤခွါဝဲလဲၣ်, အဝဲအဲၣ်ဝဲအလံၤခွါဒိၣ်ကတၢၢ် တဘျီန့ၣ်န့ၣ်, တၢ်တဲဝဲဒၣ်အသုသ့ၣ်ဖဲန့ၣ်န့ၣ်သၢဝ့ၢ်န့ၣ်, တခီခီလၢဒံၣ်အါထီၣ် တခီခီလၢဖိအါထီၣ် လၢတၢ်လီၢ်တၢ်ကျဲပှၤခူပှၤဝ့ၢ်လၢအဂုၤအဂၤန့ၣ် ပှၤဟဲဒုးဟဲယၤအီၤတဘူးလၢၤဘၣ်. နတဘျီန့ၣ်န့ၣ်, အသုသ့ၣ်သၢဝ့ၢ်န့ၣ်န့ၣ်, နတၢ်အ့ၣ်လိာ်ဆိးက့လိာ်သးတအိၣ်က့ၤဘၣ်, အဒံၣ်အဖိအဖိအလံၤန့ၣ် မၤသကိးလဲၤဃုာ်သကိး အီၣ်ဃုာ်သကိး အိၣ်ဃုာ်သကိး, သူၣ်ထီၣ်ဟံၣ်သူၣ်ထီၣ်ဃီန့ၣ် အိၣ်သကိးဖံးသကိးမၤသကိးပှဲၤဒီးတၢ်ဃူတၢ်ဖိးအပူၤန့ၣ်, တဘျီန့ၣ်န့ၣ်, အသုသ့ၣ်သၢဝ့ၢ်သၢဂၤန့ၣ်န့ၣ်, မၤမုာ်အီၣ်မုာ်, မၤဝံၤအီၣ်ဝံၤ, ထီၣ်ဒံၣ်ထီၣ်ဖိ အိၣ်မုာ်ဆိးပၢၤ, ထီၣ်ဖိနိလံၤဒီး ကတၢၢ်ဝဲဒၣ်န့ၣ်လီၤ. နပှၤဒီသိၣ်သၢဂၤအတၢ်လဲၤကျဲ နဘၣ်ဃးလၢပျုၢ်ထးယိၤအဒိကအိ, ဒီးဖါကျၢၤဝ့ၢ်အတၢ်လဲၤကျဲန့ၣ် ကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီး တၢ်တဲဖိတဖျၢၣ်ဒ်မ့ၢ်ဒၣ်တၢ်တဲဖိယိယိဖိလီၤ. ဘၣ်သ့ၣ်သ့ၣ်ပှၤတနီၤနီၤကနၣ်ဝဲတမုာ်ဘၣ်, ဒီးပှၤလၢကနၣ်မ့ၢ်မုာ်တနီၤနီၤဒီး ဟ့ၣ်ဂံၢ်ဟ့ၣ်ဘါကိး like ကိး subscribe စၢၤ. တၢ်တဲဖိတဖျၢၣ်န့ၣ် ဟဲဝဲဒၣ်လၢ ပ brother စီၤဖိအိၣ်, တကတဲဒ်နီၤ လီၤတိၢ်လီၤတဲာ် လီၤဖျဲးလီၤဟိ, ကမူၤကမၣ်တလၢကၠီပှၤအိၣ်လီၤ. ဘၣ်ဆၣ်သနာ်က့ဒီး တဲတၢ်မ့ၢ်ကမူၤကမၣ်တလၢကၠီပှၤမ့ၢ်အိၣ်ဒီး ဝံသးစူၤလီၤ. စံးဘျုးဘၣ်ဒံၣ်ဖိဖိလံၤပှၤကနၣ်တၢ်ဖိကိးဂၤဒဲး, လၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဟ့ၣ်ဘါ, မ်နသုကမၤန့ၢ်အီၣ်ကဲနီၤ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘ့ၣ်မုာ်သးဖှံ, တၢ်ဘျုးလီၤနီၤ.